တၢ်လၤကပီၤ မ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢ ပကပာ်ဖှိၣ် ဒီးဘူၣ်ထီၣ်ဘါထီၣ်ကစၢ်ယွၤ လၢအမ့ၢ်ယွၤလၢအမူဝဲ လၢအပှဲၤဒီးအစိကမီၤအလၤကပီၤ, ဒီးပသးခုဒိၣ်မးလၢမုၢ်တဂီၤအံၤ တကတီၢ်နၣ်ရံၣ်ခဲအံၤ ပထံၣ်လိာ်ဘၣ်ကဒီးပသးလၢကစၢ်အဂၢပူၤ, ပဒီပုၢ်ဒီဝဲၢ်မိၢ်ပၢ်ခိၣ်ပနၢ်, ဒီး ဘူးတံၢ်သ့ၣ်တဖၣ်ခဲလၢာ် လၢအအိၣ်လၢကီၢ်ချၢမ့ၢ်ဂ့ၤ, ကီၢ်ပူၤမ့ၢ်ဂ့ၤ, ကီၢ်ဆၢသ့ၣ်တဖၣ်မ့ၢ်ဂ့ၤ, မုၢ်တဂီၤအံၤ ပပာ်ဖှိၣ်ထီၣ် ဒီးပထံၣ်လိာ်ဘၣ်ကဒီးပသး, ပအိၣ်ဘၣ်လၢကစၢ်အဂၢပူၤ, ပစံးဘျုးကစၢ်ယွၤဒိၣ်မးန့ၣ်လီၤ. တၢ်အဆိကတၢၢ် ပဝဲကိးဂၤဒဲး လၢတၢ်သးခု လၢတၢ်စံးဘျုးက့ၤကစၢ်ယွၤ, ဒီးလၢတၢ်ဟ့ၣ်တၢ်လၤကပီၤဆူပကစၢ်အအိၣ်န့ၣ်ဒီး အဆိကတၢၢ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်န့ၣ်လီၤ. ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး ပှၤလၢ ဘူၣ်သကိးဘါသကိးတၢ်, ပှၤလၢအဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤ, ကိးဒံနီၢ်ဂၤဒဲး, လၢအိၣ်လၢ ထံလီၢ်ကီၢ်ပူၤသ့ၣ်တဖၣ်လၢအဆိကတၢၢ်, မ့ၢ်ဝဲဒၣ်ဂီၤခီအဆၢကတီၢ်အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ပဒီပုၢ်ဝဲၢ်တနီၤအိၣ်လၢတၢ်လီၢ်အယံၤသ့ၣ်တဖၣ်, လၢပတၢ်ဆၢကတီၢ်တဒ်သိးလိာ်အသးသ့ၣ်တဖၣ် လၢအိၣ်လၢထံဂၤကီၢ်ဂၤ, ဒီးတနီၤကမ့ၢ်ဝဲဒၣ်လၢ မုၢ်ဆါခီအဆၢကတီၢ်, ပဆၢဂ့ၤဆၢဝါလိာ်သကိးပသးလၢနံၤလၢအဂ့ၤကိးဂၤဒဲး, ဒီးတနီၤကမ့ၢ်ဝဲဒၣ်လၢ မုၢ်နၤခီဟါခီအဆၢကတီၢ်လံန့ၣ်လီၤ. အဃိဒီးပဆၢဂ့ၤဆၢဝါလိာ်သကိးပသးလၢနၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးတနံၤအံၤတၢ်အိၣ်မူတၢ်လဲၤခီဖျိ တၢ်လဲၤတၢ်က့ၤတၢ်ဖံးတၢ်မၤ, ဒီးလၢတၢ်ဆိကမိၣ်ကူၣ်ထီၣ်ဖးလီၤ လၢတၢ်အိၣ်မူ တၢ်ခဲလၢာ်အပူၤန့ၣ်ဒီး, သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ, ဒိးန့ၢ်သးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢခီဖျိလၢကစၢ်ယွၤ ဘၣ်မုာ်ဘၣ်ခုၣ် ဆၢဂ့ၤဆၢဝါ လၢအဆိကတၢၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ယကဖးထီၣ်ကစၢ်အကလုၢ်ကထါတတီၤမ့ၢ်ဝံၤဒီး ပကဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ယွၤအံးက့ၤကွၢ်က့ၤကယဲၢ်ပှၤလၢအအဲၣ်အီၤခဲလၢာ်, ဒီးကမၤဟးဂီၤကယဲၢ်ပှၤတတီတလိၤဘၣ်တဖၣ်န့ၣ်လီၤ. ယထးခိၣ်ကကတိၤယွၤအတၢ်စံးထီၣ်ပတြၢၤ, ဒီးကယဲၢ်တၢ်ဖံးတၢ်ညၣ်ကစံးထီၣ်ပတြၢၤအမံၤစီဆှံအစိၤစိၤအဃၣ်ဃၣ်လီၤ. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်လၢအအဲၣ်ပှၤ လၢတၢ်အဲၣ်ထူယိာ်, နမိၢ်ပှၤလၢတၢ်ဘျုးတၢ်ဖှိၣ်လီၤ. ပသးသမူတၢ်လဲၤတၢ်လၢအလိၣ်ဒီးပှၤပၢ်ဧၢ, တလိၣ်လၢပကိာ်ပဂီၤဘၣ်. ကစၢ်သ့ၣ်ညါခဲလၢာ်ဒီး ကစၢ်ဒုးလၢထီၣ်ပှဲၤထီၣ်န့ၢ်ပှၤထီဘိတဘိယူၢ်ဃီ တကးဒံးဘၣ်အမဲာ်ညါန့ၣ်, ကစၢ်တဒုးတုၤပှၤဆူတၢ်ဟးဂူာ်ဟးဂီၤဘၣ်. ကစၢ်အိၣ်ဒီးပှၤ, ကစၢ်လဲၤတၢ်ဒီးပှၤထီဘိတဘိယူၢ်ဃီ, တၢ်ဘျုးဒိၣ်မးန့ၣ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤစိၤဃၣ်န့ၣ်တက့ၢ်. တနံၤအံၤပသးခု ဒီးစံးထီၣ်ပတြၢၤကစၢ်ယွၤ လၢပအိၣ်ဘၣ်လၢကစၢ်အဂၢၤပူၤ, ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ခီဖျိလၢကစၢ်ဟ့ၣ်ဒံးပှၤတၢ်မူအသါ, ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့ၣ်တဖၣ်အဃိဒီးတၢ်ဘျုးလီၤ. တနံၤအံၤ ပတၢ်အိၣ်လၢကစၢ်အဂၢၤပူၤအံၤဒီး ကစၢ်ကကတိၤတၢ်ဒီးပဝဲကိးဂၤဒဲး ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤသကွံာ်ကညးခဲလၢာ်စ့ၢ်ကီး, မ်ကမ့ၢ်တၢ်လၢဘၣ်ကစၢ်အသး ဘၣ်စၢၤဘၣ်တက့ၢ်. တၢ်စံးထီၣ်ပတြၢၤကစၢ်ယွၤ, တၢ်သူၣ်ဝံၣ်သးဆၢ ခဲလၢာ်စ့ၢ်ကီးကမ့ၢ် တၢ်လုၢ်မူစီဆှံလၢအထုးထီၣ်ဘၣ်ဆူကစၢ်ခီၣ်ထံးမဲာ်ညါ မၤစၢၤတက့ၢ်. စဲးဖီကဟၣ် line connection မ့ၣ်အူ ဒီးကယဲၢ်မ့ၢ်တၢ်အပီးလီတမံၤလၢ်လၢ်စ့ၢ်ကီး, ကစၢ်ကဆိးကါသူလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပျဲကစၢ်သးမုၢ်စီဆှံမၤတၢ်လၢပှဲၤတဂၤဒီးကိးဒံနီၢ်ဂၤဒဲးအပူၤ, ဒီးပၢပၢၢ်က့ၤပတၢ်အိၣ်မူ ဒ်တၢ်ဘၣ်ကစၢ်အသးအသိးတက့ၢ်. ပၢ်ဧၢ, မ့တမ့ၢ်လၢနၤပမၤတၢ်မနုၤမးတသ့တန့ၢ်ဘၣ်န့ၣ်, ပအၢၣ်လီၤလၢလၢပှဲၤပှဲၤလီၤ. ဆိၣ်ဂ့ၤဘၣ်မုၢ်တဂီၤအံၤ, ပှၤလၢကမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပတၢ်ဂ့ၤတအိၣ်ဘၣ်. တြူာ်ကွံာ်ညိကွံာ်, ဒီးကွၢ်ကပၤပတၢ်ကျၢၤပှဲၤတၢ်ဂံၢ်စၢ်ဘါစၢ် လၢအအိၣ်လၢပပူၤ, ထဲလၢခရံာ်မံၤအဃိ ဃ့ဒီးစံးဘျုးကစၢ်ကွဲမုာ်ကစၢ်, ဒီးဟ့ၣ်လီၤအါလီၤတၢ်ခဲလၢာ် ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကစံးထီၣ်ပတြၢၤသုကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. တနံၤအံၤ ထါနီၣ်ဂံၢ်တုၤဝဲဒၣ်လၢ အသီ 209 န့ၣ်လီၤ. ထါအသီ 209, ခိၣ်တီမ့ၢ်ဝဲဒၣ်တၢ်ပူၤဖျဲးလၢယ့ၣ်ၡူး, အိၣ်ဝဲဒၣ်သၢဆၢ, မ့ၢ်ထံၣ်ဒီး ပပုၢ်ဒ့မုၣ်နီၢ်ဝါ ကဆှၢပှၤလၢတၢ်ဒ့ဒီး ပဝဲဒီပုၢ်ဝဲၢ်သ့ၣ်တဖၣ် ပကတီခိၣ်ရိၣ်မဲလၢတၢ်သးဝံၣ်စံးထီၣ်ပတြၢၤ တီနၣ်ရံၣ်ခဲအံၤန့ၣ်လီၤ. ထါအသီ နီၣ်ဂံၢ် 209, တၢ်ပူၤဖျဲးလၢယ့ၣ်ၡူး အိၣ်ဝဲဒၣ်သၢဆၢ, ပမ့ၢ်ထံၣ်အဃိန့ၣ်ဒီး ပကွဲမုာ်ဘၣ် ပဒီပုၢ်ဝဲၢ်သ့ၣ်တဖၣ်လၢ ဟဲဒီးတီခိၣ်ရိၣ်မဲ လၢ တၢ်ဆှၢယွၤအပှၤဂီၢ်မုၢ်သ့ၣ်တဖၣ် လၢကမျၢၢ်ထါသးဝံၣ်အဂီၢ်န့ၣ်လီၤ. စံးဘျုးဘၣ် ဖိမုၣ်လၢအဆှၢပှၤလၢတၢ်ဒ့ဒီး ပခိၣ်ပနၢ်ကိးဂၤဒဲးလၢအတီခိၣ်ရိၣ်မဲ လၢတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. ထါသးဝံၣ်တယုၢ်အံၤသိၣ်လိပှၤ တၢ်ပူၤဖျဲးလၢယ့ၣ်ၡူး တၢ်ကီဟါမၢ်ကွံာ်ခဲလၢာ် အိၣ်တ့ၢ်တၢ်မုာ်တၢ်ပၢၢ်လီၤ. နမ့ၢ်အိၣ်လၢ ကစၢ်ယ့ၣ်ၡူးအပူၤန့ၣ်ဒီး တနံၤညါအံၤ တၢ်ကီကဟါမၢ်ကွံာ်ခဲလၢာ် ကအိၣ်တ့ၢ်ထဲတၢ်မုာ်တၢ်ပၢၢ်လၢနတၢ်အိၣ်မူပူၤန့ၣ်လီၤ. အဃိဒီး မၤန့ၢ်တၢ်ဂံၢ်တၢ်ဘါဒိၣ်နီၢ်မး မ့ၢ်စ့ၢ်ကီး တနံၤညါအံၤ ကစၢ်ယွၤကတိၤတၢ်ဒီးပှၤ ခီဖျိလၢထါသးဝံၣ်အံၤန့ၣ်လီၤ. ဒီးပကဖးဒိကနၣ်သကိး ယိၤဟၣ်ကလုၢ်ကထါတၢ်မ့ၢ်တၢ်တီ ထဲတတီၤဖိလီၤ. ဒီးယနာ်လၢပဝဲကိးဂၤဒဲးစ့ၢ်ကီး ပရူးအီၤဘၣ် ဒီးပမၤန့ၢ်ကစီဒီလီၤ. အဃိဒီး ပကရူးသကိး ပကဖးသကိး ယိၤဟၣ်အကလုၢ်ကထါဖဲ လံာ်ဖံလံးပံး အဆၢဒိၣ် 4 အဆၢဖိ 4 လၢသးတဖျၢၣ်ဃီ ကိးဒံနီၢ်ဂၤဒဲး မ့ၢ်ဝံၤဒီး ပတဂီၤအံၤပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါဒုန့ၣ်မ့ၢ်ဝဲဒၣ် ပပုၢ်သရၣ်ကျိာ်ဝါန့ၣ်လီၤ. ဒီးပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢအဝဲဒၣ်အစုပူၤန့ၣ်လီၤ. ဖံလံးပံး ဆၢဒိၣ် 4 ဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. တၢ်ဘျုးဒိၣ်မးန့ၣ်လီၤ. ဆိထီၣ်ဒိၣ်အါန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢဒိးန့ၢ်ဘၣ်တၢ်ခွဲးတၢ်ယာ် လၢကဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်ဘၣ်လိာ်က့ၤပသးဒီးကစၢ်ယွၤအကလုၢ်ကထါလၢမုၢ်တဂီၤဒီးဆၢကတီၢ်နၣ်ရံၣ်အံၤ အဆိထီၣ်ဒိၣ်အါန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မး, ဒီးဆၢဂ့ၤဆၢဝါလိာ်သကိးပသးလၢ ပှၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ပထံၣ်ဘၣ်ဝဲဒၣ် ပခိၣ်ပနၢ်ပမိၢ်ပၢ်သရၣ်သမါသ့ၣ်တဖၣ်လၢ အိၣ်လၢဆဲးကျိးန့ၢ်တီၤသ့ၣ်တဖၣ်အဖီခိၣ်န့ၣ် ဆၢဂ့ၤဆၢဝါလိာ်သးလၢတၢ်ဆၢကတီၢ် လၢတဒ်သိးလိာ်သးအဖီခိၣ်န့ၣ် ဆၢဂ့ၤဆၢဝါလိာ်သကိးပသး နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မုၢ်တဂီၤညါအံၤ လံာ်စီဆှံတတီၤလၢပဝဲသ့ၣ်တဖၣ် လၢ လံာ်ဖံလံးပံး ဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ် စံးကဒီးသးခုတက့ၢ်န့ၣ်န့ၣ် မ့ၢ်ဝဲဒၣ် ပၢ်သရၣ်ဒိၣ် ပှၤကွဲးလံာ် လၢသူၣ်ဂ့ၢ်သးကျိၤလၢအသိၣ်လိသီလိ ပှၤဖံလံးပံးဖိသ့ၣ်တဖၣ် လၢအမ့ၢ်ဝဲဒၣ် သရၣ်စီၤပီလူးလီၤ. အဝဲဒုးသးခုပှၤလီၤ. ဘၣ်ဆၣ်သနာ်က့န့ၣ် လၢအတၢ်ကွဲးအဆၢကတီၢ်န့ၣ် အဝဲမ့ၢ်ဒၣ်အိၣ်လၢ ဖံလံးပံးဃိာ်ပူၤလီၤ. အဃိန့ၣ်ဒီး အဝဲအတၢ်သးခုအံၤန့ၣ်န့ၣ် မ့ၢ်တၢ်လၢအလီၤဆီစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ တနံၤညါအံၤ လၢတၢ်အိၣ်သးသ့ၣ်တဖၣ်ဒုန့ၣ်န့ၣ် ပှၤကိးဒံနီၢ်ဂၤဒဲးဒု တၢ်သးခု ပှၤဃုဝဲဒၣ်သ့, ဘၣ်ဆၣ်သနာ်က့န့ၣ် ဒ်သိးပတဲဝဲဒၣ်တၢ်သူၣ်ခုသးခု, ပယီၤဖိအတၢ်ကတိၤတဲဝဲဒၣ်လၢမ့ၢ်ဝဲဒၣ် ပျော်ရွှင်ဝမ်းမြောက်ခြင်း, တမ့ၢ်ဝဲဒၣ်လၢ happy ဘၣ်, ကဘၣ်မ့ၢ်ဝဲဒၣ်လၢ joy, အဝဲန့ၣ်န့ၣ် မ့ၢ်ဝဲဒၣ်လၢတၢ်သူၣ်ခုသးခုလၢ အဟဲဝဲဒၣ်လၢပသးပူၤန့ၣ်လီၤ. ပှၤကူၣ်ဘၣ်ကူၣ်သ့, ပှၤကွဲးလံာ်လၢအမ့ၢ်ဝဲဒၣ် Dale Carnegie အဝဲအတၢ်ကွဲး, ပှၤတဂၤလၢ အအိၣ်ဝဲဒၣ်လၢအပတီၢ်တပတီၢ်, အသက်အရွယ်တစ်ခုရောက်လာပြီဆိုရင်တဲ့, အဝဲန့ၣ် လိုအင်ဆန္ဒ အိၣ်ဝဲဒၣ်ဃိးဘီလဲၣ်, လိုအင်ဆန္ဒ အိၣ်ဝဲဒၣ်ဃိးဘီ, အတၢ်သးလီအိၣ်ဝဲဒၣ်ဃိးဘီ, လၢအကျါန့ၣ်န့ၣ် တၢ်ဃိးဘီအကျါလၢအရ့ဒိၣ်ကတၢၢ်န့ၣ်န့ၣ် မ့ၢ်ဝဲဒၣ် တၢ်အိၣ်မူလၢအလိၣ်ဘၣ်ဝဲဒီးတၢ်သူၣ်ခုသးခုန့ၣ်လီၤ. တမ့ၢ်ထဲလၢ တၢ်သးခုလၢပသးခုဝံၤဒီး ပလဲၤလၢတၢ်သူၣ်ခုသးခုအလီၢ် ပသးခုဝံၤပဟဲက့ၤဒီး ပပှဲၤဒီးတၢ်ကိၢ်တၢ်ဂီၤတၢ်သူၣ်အုးသးအုးဘၣ်. မ့မ့ၢ်တခီန့ၣ် တၢ်သူၣ်ခုသးခုလၢအိၣ်လၢအပူၤထီဘိ အဝဲန့ၣ်န့ၣ်မ့ၢ် ပှၤတဂၤလၢ အလိၣ်ဘၣ်ဝဲဒၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပသ့ၣ်ညါဘၣ်က့ၤဝဲဒၣ် ပှၤမံၤဟူသၣ်ဖျါလၢအစံၣ်တဲၤတဲလီၤတၢ် Billy Graham အဝဲအနီၢ်ကစၢ်ဒၣ်ဝဲအတၢ်လဲၤခီဖျိအိၣ်ဝဲဒၣ်တခါ လၢအတၢ်မနုၤလဲၣ်န့ၣ်န့ၣ် တဲဝဲဒၣ်ဘၣ်တနံၤန့ၣ်လဲၣ် ကွဲးဒီးနၢ်ဟဲဝဲဒၣ်လၢအအိၣ်လၢ အသကိးလၢအထူးအတီၤတဂၤ ကိးအီၤဖိလၢ ဝံသးစူၤ ဟဲဘၣ်လၢသးအိၣ်အဆိဒီးအချ့တက့ၢ်. ဖဲန့ၣ်န့ၣ် Billy Graham အဝဲနီၢ်ကစၢ်ဒၣ်ဝဲ လဲၤဝဲဒၣ်ဒီးအဆိဒီးအချ့လီၤ. ဖဲလဲၤဝဲဒၣ်လၢ အသကိးအထူးအတီၤတဂၤအိၣ်အဆၢကတီၢ်န့ၣ်န့ၣ် အဝဲတဲဝဲဒၣ်ဒ်လဲၣ်န့ၣ်န့ၣ် သုကွၢ်ဝဲဒၣ် နကိးသးလၢတၢ်ဂ့ၢ်သတူၢ်ကလာ်လၢအဆိဒီးအချ့န့ၣ် မ့ၢ်တၢ်မနုၤလဲၣ်. ဖဲန့ၣ်န့ၣ် အဝဲတဲဝဲဒၣ် သးနၢ်ဟူဘၣ် လၢသးဖိခွါအဒၢးန့ၣ်န့ၣ် ကျိအကလုၢ်သီၣ်, တၢ်ကလုၢ်သီၣ်လီၤ ဒ်သိးကျိအကလုၢ်လီၤ. ဖဲန့ၣ်န့ၣ် အတံၤသကိးပှၤကဲဒိၣ်တဂၤ ဒီးအဝဲလဲၤအိးထီၣ်တြဲၤဘၣ်ဆၣ်သနာ်က့န့ၣ် တြဲၤန့ၣ်ကးတံာ်ဃာ်အသးလီၤ. ဖဲန့ၣ်န့ၣ် အဝဲသ့ၣ်န့ၣ်န့ၣ် ဘၣ်တီၢ်ဖျူဝဲဒၣ် တြဲၤဝဲန့ၣ်ဒီး အဝဲသ့ၣ်လဲၤနုာ်လီၤဝဲဒၣ်အဆၢကတီၢ်န့ၣ် ပှၤကဲဒိၣ်ပှၤထူးပှၤတီၤတဂၤအံၤန့ၣ်န့ၣ် ထံၣ်ဘၣ်ဝဲဒၣ်အဖိခွါတဂၤအံၤ ခးသံလီၤအသးလၢကျိလီၤ. ဖဲန့ၣ်န့ၣ် အပၢ်တဂၤန့ၣ် အသူၣ်ဘၣ်ဒိအသးဘၣ်ဒိလီၤ. ဒီးဖဲလၢအဝဲ အသူၣ်ဘၣ်ဒိအသးဘၣ်ဒိအဆၢကတီၢ်ထံၣ်ဝဲဒၣ် အဖိခွါအစုပူၤန့ၣ်န့ၣ် လံာ်က့အိၣ်ဝဲဒၣ်တခါလၢတၢ်မနုၤလဲၣ်န့ၣ် I am being tired or happy တဲဝဲဒၣ်လၢ သးသူၣ်ခုသးခုဘၣ်အါတလၢအဃိသတးဒီး, သးသးခုဘၣ်အါတလၢအဃိသတးဒီး တၢ်ဘှံးသးသးလံ. အဝဲအံၤန့ၣ် တၢ်ဘှံးအသးလၢအသးခုဘၣ်ဝဲဒၣ် အဝဲအသးအိၣ်ဒၣ် 21 နံၣ်လီၤ. တဲဝဲဒၣ်လၢ ဟးဘၣ်ဝဲဒၣ်ဟီၣ်ခိၣ်ဒီဘ့ၣ်န့ၣ်န့ၣ် ဝးဝဲဒၣ်ယဲၢ်ဝီလံ. ဒီးအဝဲအတၢ်သူၣ်ခုသး အတၢ်သးခုဝဲန့ၣ်န့ၣ်န့ၣ် မ့ၢ်ဝဲဒၣ်လၢ တၢ်မုၢ်လၢ်သးခုလၢ နီၢ်ခိတၢ်အိၣ်ဖျါလၢခိလီၤ. လၢသူၣ်လၢသးဒူန့ၣ်န့ၣ် အဝဲတန့ၢ်ဘၣ် တၢ်သူၣ်မံသးမုာ်ဘၣ်. တပလၢၢ်ဘၣ်က့ၤဝဲဒၣ် တၢ်သူၣ်ခုသးခုအတံၢ်အနီၢ်လၢအိၣ်ဟဲဝဲဒၣ်လၢ ကစၢ်ယွၤအအိၣ်ဘၣ်. အဃိန့ၣ်ဒီး ပှၤကူၣ်ဘၣ်ကူၣ်သ့တဂၤ အဝဲတဲဝဲဒၣ်လၢတၢ်မနုၤလဲၣ်န့ၣ်န့ၣ်, တိၢ်န့ၣ် ပဆိကမိၣ်လၢပပှ့ၤတၢ်ခဲလၢာ်န့ၣ်လီၤ. လၢပကျိၣ်ပစ့အိၣ်အဃိသတးဒီး ပဆိကမိၣ်လၢပပှ့ၤတၢ်ခဲလၢာ်န့ၣ်လီၤ. ဘၣ်ဆၣ်က့န့ၣ် ဖဲအကျါဝဲန့ၣ်န့ၣ် တၢ်သူၣ်ခုသးခုဒုနပှ့ၤတန့ၢ်ဘၣ်. အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ပှၤကူၣ်ဘၣ်ကူၣ်သ့တဂၤအတၢ်ကွဲးန့ၣ်လီၤ. အဃိဒီး တနံၤညါအံၤ လၢတၢ်သူၣ်ခုသးခု လၢပကအိၣ်လၢပှဲၤလၢတၢ်သူၣ်ခုသးခု တၢ်အိၣ်မူလၢအိၣ်လၢပှဲၤလၢတၢ်သူၣ်ခုသးခုန့ၣ်န့ၣ် ပထံၣ်ဘၣ်က့ၤဝဲဒၣ် တအိၣ်သူၣ်လီၤအသးလၢကျိၣ်ဒီးစ့ဘၣ်. တအိၣ်သူၣ်လီၤအသးဒီး နလီၢ်နလၤဘၣ်. တအိၣ်သူၣ်လီၤအသးဒီး နတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဘၣ်. တၢ်သူၣ်ခုသးခုအမ့ၢ်အတီအံၤန့ၣ်န့ၣ် အိၣ်သူၣ်လီၤအသးဒၣ်လၢနသူၣ်ဂ့ၢ်သးကျိၤ, ဒီးနန့ၢ်ဘၣ်ကစၢ်ယွၤအဖီခိၣ်, ဒီးနသ့ၣ်ညါကစၢ်ယွၤအဖီခိၣ်လီၤ. အဝဲန့ၣ်န့ၣ် ပှၤကူၣ်ဘၣ်ကူၣ်သ့တဂၤအဝဲအတၢ်ကွဲးန့ၣ်လီၤ. အဃိန့ၣ်ဒီး ပကထံၣ်ဘၣ်က့ၤဝဲဒၣ်ဖဲလၢလံာ်မၤတၢ်အဆၢဒိၣ် 16 အဆၢဖိ 25 န့ၣ် မတၤသ့ၣ်တဖၣ်လဲၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ စီၤပီလူးဒီး အသကိး ပထံၣ်ဘၣ်က့ၤဝဲဒၣ် လၢအဝဲသ့ၣ်ဘၣ်တၢ်ဖီၣ်အီၤ, ဘၣ်တၢ်ဖီၣ်အီၤ လၢဘၣ်တၢ်ဖၢနုာ်အီၤလၢဃိာ်ပူၤန့ၣ်လီၤ. ခီဖျိလၢ စီၤပီလူးဒီးစီၤစံလါ ပကထံၣ်ဘၣ်က့ၤဝဲဒၣ် ဘၣ်တၢ်ပာ်ဒ့ၣ်ပာ်ကမၣ်အီၤ, ဘၣ်တၢ်ဖီၣ်အီၤ, ဒီးဘၣ်တၢ်ဖၢနုာ်အီၤလၢဖံလံးပံးအဃိာ်ပူၤ, ခီဖျိလၢအဝဲသ့ၣ်ဘၣ်တၢ်ပာ်ဒ့ၣ်ပာ်ကမၣ်အီၤအဖီခိၣ်န့ၣ်န့ၣ် အဝဲသ့ၣ်န့ၣ်န့ၣ် တကွၢ်ဝဲဒၣ်လၢတၢ်အိၣ်သးအဖီခိၣ်ဘၣ်. မ့မ့ၢ်တခီမ့ၢ်ပှၤသ့ၣ်တဖၣ်လၢသ့ၣ်ညါဝဲဒၣ်ကစၢ်ယွၤ, လၢအဝဲသ့ၣ်အတၢ်သူၣ်ဂ့ၢ်သးကျိၤ အတၢ်န့ၢ်ဘၣ်ကစၢ်ယွၤအဖီခိၣ်န့ၣ် သ့ၣ်ညါပလၢၢ်ဘၣ်က့ၤဝဲဒၣ်တၢ်သူၣ်ခုသးခု, လၢဃိာ်ပူၤန့ၣ်န့ၣ် အဝဲသ့ၣ်အိၣ်ဒီးတၢ်စံးထီၣ်ပတြၢၤ, ခီဖျိလၢအဝဲသ့ၣ်အတၢ်စံးထီၣ်ပတြၢၤအံၤန့ၣ်န့ၣ် ကစၢ်ယွၤဒိကနၣ် ကစၢ်ယွၤနၢ်ဟူအဃိသတးဒီး ကစၢ်ယွၤမၤတၢ်လီၤလးလၢအဝဲသ့ၣ်အဂီၢ်, ဟီၣ်ခိၣ်ဟူးဃိာ်အတြဲၤအိးထီၣ်အသး, ဒီးအဝဲသ့ၣ်န့ၣ်န့ၣ် ပူၤဖျဲးဘၣ်က့ၤဝဲဒၣ်လၢတၢ်ဖီၣ်ဃာ်စၢဃာ်အံၤတဘီန့ၣ်လီၤ. အဃိဒီး ပထံၣ်ဘၣ်က့ၤဝဲဒၣ် ပှၤလၢအန့ၢ်ဘၣ်က့ၤဝဲဒၣ်တၢ်သူၣ်မံသးမုာ် တၢ်သူၣ်ခုသးခုအဟဲလၢကစၢ်ယွၤန့ၣ်န့ၣ် တအိၣ်သူၣ်လီၤအသးလၢတၢ်အိၣ်သးအဖီခိၣ်ဘၣ်. ပတၢ်အိၣ်ဖှိၣ်သရၣ် ပပၢ်သရၣ်ဒိၣ်အဝဲနီၢ်ကစၢ်ဒၣ်ဝဲ မ့ၢ်စံၣ်တဲၤတဲလီၤတၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ မ့ၢ်ဝဲဒၣ် Joyce Meyer အတၢ်ကတိၤ လၢ တဘၣ်အိၣ်သူၣ်လီၤအသးလၢတၢ်အိၣ်သးသ့ၣ်တဖၣ်အဖီခိၣ်န့ၣ် အခြေအနေပေါ်မှာ မရပ်တည်နဲ့, အခြေအနေန့ၣ် ပြောင်းလဲသးတဘျီဝံၤတဘျီလီၤ. တၢ်အိၣ်သးန့ၣ်န့ၣ် နတဘၣ်အိၣ်သူၣ်လီၤအသးလၢတၢ်အိၣ်သးသ့ၣ်တဖၣ်အဖီခိၣ်ဘၣ်. တၢ်အိၣ်သးသ့ၣ်တဖၣ်န့ၣ် ဆီတလဲအသးတဘျီဘၣ်တဘျီလီၤ. အဃိဒီး ပထံၣ်ဘၣ်က့ၤဝဲဒၣ်စီၤစံလၤ စီၤပီလူးဒီးစီၤစံလၤ အဝဲသ့ၣ်အတၢ်အိၣ်မူ မ့ၢ်အိၣ်ဝဲဒၣ်လၢ တၢ်ကီတၢ်ခဲ တၢ်ဖီၣ်ဃာ်စၢဃာ်ဘၣ်ဆၣ်သနာ်က့န့ၣ် အဝဲသ့ၣ်အတၢ်သူၣ်ခုသးခု အတၢ်သူၣ်မံသးမုာ်အံၤန့ၣ်န့ၣ် တမ့ၢ်ပှၤကညီဟ့ၣ်အီၤဘၣ်. မ့ၢ်ဒၣ်လၢအဝဲသ့ၣ်အကစၢ်ဒၣ်ဝဲန့ၢ်ဘၣ်ပလၢၢ်ဘၣ်ကစၢ်ယွၤဒီး ခီဖျိလၢအဝဲသ့ၣ်အတၢ်သူၣ်မံသးမုာ်န့ၣ် တအိၣ်သူၣ်လီၤသးလၢတၢ်အိၣ်သးသ့ၣ်တဖၣ်အဖီခိၣ်အဃိသတးဒီး အဝဲသ့ၣ်ထူၣ်ဖျဲးဘၣ်က့ၤဝဲဒၣ်လၢ နီၢ်ခိအတၢ်ဖီၣ်ဃာ်စၢဃာ်ဒီး မုၢ်မဆါတနံၤညါအံၤ ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်နာ်က့န့ၣ် တမ့ၢ်ထဲလၢပကထူၣ်ဖျဲးလၢနီၢ်ခိဘၣ်. လၢနီၢ်သး တၢ်စၢဃာ်သ့ၣ်တဖၣ်အံၤစ့ၢ်ကီးနာ်က့န့ၣ်န့ၣ် ပထူၣ်ဖျဲးထီၣ်ဝဲဒၣ်သ့န့ၣ်လီၤ. အဃိဒီးလံာ်ဖံလံးပံးအဆၢဒိၣ် 4 အဆၢဖိ 4 န့ၣ် စီၤပီလူးတဲဝဲဒၣ် သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. စီၤပီလူးအတၢ်ကတိၤဝဲအံၤန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢပှၤလၢအစူၢ်က့ၤနာ်က့ၤခရံာ်, ပှၤလၢအတဲလီၤအသးလၢအိၣ်ဖျဲၣ်ဝဲဒၣ်ခံစုတစုသ့ၣ်တဖၣ်လၢခရံာ်အပူၤသ့ၣ်တဖၣ်အံၤန့ၣ်န့ၣ် သ့ၣ်ညါတၢ်ဂ့ၢ်အံၤကိးဒံနီၢ်ဂၤဒဲးန့ၣ်လီၤ. တၢ်လၢပတဲဝဲဒၣ်လၢ ပတၢ်အိၣ်ဖျဲၣ်လၢခရံာ်အပူၤ, ပမ့ၢ်ကွၢ်က့ၤဝဲဒၣ်လၢမုၢ်မဆါတနံၤညါအံၤ ဟံၣ်ဒူၣ်တဒူၣ်လၢအသးလီဘၣ်ဝဲဒၣ်ဖိ လၢအအိၣ်ဖျဲၣ်န့ၢ်ဝဲဒၣ်လၢဟံၣ်ဖိဃီဖိဒူၣ်ဖိထၢဖိအံၤန့ၣ်န့ၣ် ပှၤသူၣ်ခုသးခုလီၤ. မိၢ်ပၢ်လၢသးခု, ဒူၣ်ဖိထၢဖိ ပှၤလၢဘၣ်ထွဲဒီးသးခုခဲလၢာ်လီၤ. အဃိဒီး ပဝဲ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် လၢပကိးလီၤပသးဒီးပအိၣ်ဖျဲၣ်ခံစုတစုလၢခရံာ်အပူၤကိးဒံနီၢ်ဂၤဒဲးအံၤစ့ၢ်ကီးနာ်က့န့ၣ်န့ၣ် ပမ့ၢ်ပှၤသ့ၣ်တဖၣ်လၢ ကဘၣ်သ့ၣ်ညါက့ၤဝဲဒၣ် တၢ်သူၣ်ခုသးခုလၢကစၢ်ယွၤကတဲာ်ကတီၤန့ၢ်ပှၤ ကစၢ်ယွၤဟ့ၣ်ပှၤသ့ထဲတဂၤအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်ဂ့ၢ်တၢတဘီန့ၣ်န့ၣ် မ့ၢ်ဝဲဒၣ် တၢ်အိၣ်မူအသီလၢခရံာ်အပူၤ, မ့ၢ်တဲဝဲဒၣ်တၢ်အိၣ်ဖျဲၣ်ခံစုတစု, တၢ်အိၣ်မူအသီလၢခရံာ်အပူၤ. အဃိန့ၣ်ဒီး လၢပထံၣ်ဘၣ်က့ၤဝဲဒၣ်လၢ 2 ပ့းတရူးအဆၢဒိၣ် 5 အဆၢဖိ 17 န့ၣ်န့ၣ် ပှၤတဂၤမ့ၢ်အိၣ်လၢခရံာ်အပူၤဒီးမ့ၢ်မ့ၢ်အတၢ်တ့အသီလီၤ. တၢ်လီၢ်လံၤသ့ၣ်တဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. တၢ်လၢ တၢ်အိၣ်ဖျဲၣ်န့ၣ်န့ၣ် ပဟဲအိၣ်ဖျဲၣ်ဝဲဒၣ်လၢ တၢ်မနုၤသ့ၣ်တဖၣ်လဲၣ်. တနံၤညါအံၤ တမ့ၢ်ပအိၣ်ဖျဲၣ်လၢတၢ်လၢအဟးမုၢ်အဟးဂီၤသ့အပူၤဘၣ်. မ့မ့ၢ်တခီ ပအိၣ်ဖျဲၣ်ဝဲဒၣ်လၢ ပကကွၢ်ဘၣ်ဝဲဒၣ်ဖဲ ပကထံၣ်ဘၣ်က့ၤဝဲဒၣ်ဖဲ 1 ပ့းတရူးအဆၢဒိၣ် 1 အဆၢဖိ 23 န့ၣ်, သုတအိၣ်ဖျဲၣ်ကဒီးဘၣ်လၢတၢ်အချံလၢအအုၣ်သံကျၢ်သံဘၣ်. မ့ၢ်လၢတၢ်တအုၣ်သံကျၢ်သံ လၢယွၤအကလုၢ်ကထါလၢအမူဝဲ, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါအိၣ်သး, မ့မ့ၢ်လၢပယီၤကျိာ်ဒီး အဝဲကွဲးဝဲဒၣ် ပထံၣ်ဘၣ်က့ၤဝဲဒၣ်လၢပှဲၤအါထီၣ်ဝဲဒၣ် လၢတၢ်မနုၤလဲၣ်န့ၣ် မဖောက်ပြန်မပျက်စီးတတ်သော မျိုးစေ့တည်းဟူသော အသက်ရှင်၍ အစဉ်အမြဲတည်တော်မူသော ဘုရားသခင်၏ နှုတ်ကပတ်တော်အားဖြင့် ဖြစ်ပွားသောကြောင့် ညီအစ်ကိုများကို ချစ်ယောင်မဆောင် အမှန်ချစ်ခြင်းအလို့ငှာ စိတ်ထဲမှာ သမ္မာတရားကို နားထောင်လျက် ကိုယ်စိတ်နှလုံးကို စင်ကြယ်စေပြီးသည်နှင့်အညီ စင်ကြယ်သောစိတ်နှင့် အချင်းချင်း အားကြီးသော ချစ်ခြင်းမေတ္တာရှိကြလော့. အဝဲအံၤန့ၣ်န့ၣ် ပဝဲသ့ၣ်တဖၣ် လၢပဒိးန့ၢ်ဘၣ်က့ၤဝဲဒၣ် တၢ်အိၣ်မူအသီလၢခရံာ်အပူၤ, ဒီးပအိၣ်ဖျဲၣ်ဝဲ တမ့ၢ်လၢတၢ်အုၣ်သံကျၢ်သံဒီးတၢ်ဟးမုၢ်ဟးဂီၤသ့ဘၣ်, လၢအမ့ၢ်ဝဲဒၣ်တၢ်တအုၣ်သံကျၢ်သံဒီးတၢ်မ့ၢ်တၢ်လီၤထူလီၤယိာ်လၢ ပကစၢ်ယွၤအပူၤစ့ၢ်ကီးန့ၣ်လီၤ. အဃိန့ၣ်ဒီးန့ၣ်န့ၣ် ပဘၣ်သ့ၣ်ညါဝဲဒၣ်လၢ ပဝဲသ့ၣ်တဖၣ်န့ၣ်န့ၣ် ပတၢ်အိၣ်မူ ပဒိးန့ၢ်ဘၣ်တၢ်သူၣ်မံသးမုာ် လၢအဟးဂီၤတသ့လီၤ. မုၢ်မဆါတနံၤညါအံၤ တၢ်သူၣ်ခုသးခု လၢပဝဲလၢပဒိးန့ၢ်ဘၣ်က့ၤန့ၣ် မ့ၢ်တၢ်အဂၢၢ်အကျၢၤ, ဒီးမ့မ့ၢ်လၢတၢ်သးခုန့ၣ်န့ၣ် တစိၢ်တလီၤဒီးဟးဂီၤသ့လီၤ. တနံၤညါအံၤပသးခု, ဘၣ်ဆၣ်သနာ်က့န့ၣ် Christmas န့ၣ်မ့ၢ်ပကသးအုးဘၣ်, ပကကွၢ်ဆၢၣ်မဲာ်ဘၣ်ဒီးတၢ်မနုၤ, ဘၣ်ဆၣ်သနာ်က့န့ၣ် လၢတမ့ၢ်လၢတၢ်သူၣ်ခုသး, တၢ်သးခုလၢမုၢ်ဆ့ၣ်မုၢ်ဂီၤ, မ့မ့ၢ်တဝါကဘၣ်မ့ၢ်ဝဲဒၣ်လၢပသူၣ်ပသးလၢတၢ်သူၣ်ခုသးခု လၢမုၢ်မဆါတနံၤညါအံၤအဂီၢ်ဒီး တၢ်အိၣ်မူခဲကိာ်တဃာ်အဂီၢ်ဒၣ်လဲာ်န့ၣ်န့ၣ် ပစိတ်ချဝဲဒၣ်, ပပာ်လီၤပသးကျဲမုဆူသ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီး တၢ်လၢပအိၣ်ဖျဲၣ်ဝံၤန့ၣ်န့ၣ်, လၢပအိၣ်ဖျဲၣ်ပနီၢ်ဆံးခါန့ၣ်န့ၣ်, ပတၢ်သးလီမနုၤလဲၣ်န့ၣ်န့ၣ် ပသ့ၣ်ညါဘၣ်ဝဲဒၣ်အသိးဒီး တုၤလၢပတုၤဝဲဒၣ် အပတီၢ်တပတီၢ်လၢပနၢ်ပၢၢ်တၢ်သ့လံန့ၣ်န့ၣ် ပပဲာ်ဖးနီၤဖးလီၤပသးသ့စ့ၢ်ကီးန့ၣ်လီၤ. အဝဲန့ၣ်ပှၤတဂၤလၢအိၣ်ဖျဲၣ်န့ၣ်န့ၣ် တအိၣ်ဖျဲၣ်ဝဲဒၣ်လၢ တအိၣ်ဖျဲၣ်ဝဲဒၣ်ဖဲလၢအလီၢ်လၢၤဝံၤဘၣ်. အတၢ်ဒိၣ်ထီၣ်တဆီဘၣ်တဆီအိၣ်ဝဲဒၣ်လီၤ. အဃိဒီး ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် တုၤပအိၣ်ဖျဲၣ်လၢသးန့ၣ်ဝံၤဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ အသူၣ်ဘၣ်လီသးဘၣ်လီဝဲဒၣ်လၢတၢ်မနုၤလဲၣ်န့ၣ်န့ၣ် ကစၢ်ယွၤအကလုၢ်ကထါလၢအသိၣ်ပှၤလၢ ပကဘၣ်လဲၤဒ်လဲၣ်, ပကဘၣ်အိၣ်မူဒ်လဲၣ်, ပကဘၣ်အိၣ်ဒ်လဲၣ်, ပကဘၣ်အီၣ်ဒ်လဲၣ်, တၢ်သ့ၣ်တဖၣ်အံၤ အဝဲအံၤန့ၣ်န့ၣ် တၢ်လၢအတဘၣ်ကစၢ်ယွၤအသးသ့ၣ်တဖၣ်အံၤန့ၣ်န့ၣ် ပကပဲာ်ကွံာ်ဝံၤဒီး ပကမ့ၢ်ပှၤသ့ၣ်တဖၣ်လၢ အလဲၤတၢ်ဒီးကစၢ်ယွၤအတၢ်ဘၣ်သးအဂီၢ်န့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. လံာ်ကလၤတံအဆၢဒိၣ် 5 အဆၢဖိ 24 န့ၣ်န့ၣ် အဝဲတဲဝဲဒၣ် ဒီးပှၤလၢအဘၣ်ဃးဒီးခရံာ်တဖၣ်န့ၣ် ပျၢ်ထီအဖံးအညၣ်အိၣ်ဒီးအသးဆၢတၢ်, ဒီးအတၢ်သးကွံတဖၣ်လၢထူၣ်စုညါအလိၤလီၤ. အဝဲအံၤန့ၣ်န့ၣ် တၢ်လၢ ပတသူၣ်ဘၣ်သးလီသ့ၣ်တဖၣ်န့ၣ် ပကဘၣ်ညိကွံာ်တ့ၢ်ခဲလၢာ်စ့ၢ်ကီးန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ မ့ၢ်ယွၤတဂၤ, မ့ၢ်ကစၢ်တဂၤလၢကဲထီၣ်က့ၤဝဲ ပှၤလၢအစူၢ်က့ၤနာ်က့ၤတၢ်ဒိဂ့ၤတဲာ်ဘၣ်အဂ့ၤကတၢၢ်, ပာ်အတၢ်မၢလီၤ, မၤဝဲအလၢပှဲၤ, တၢ်အိၣ်မူတၢ်လဲၤခီဖျိခး, ဘၣ်ဆၣ်သနာ်က့န့ၣ် ဃ့ဝဲဒၣ် တၢ်ပျဲလီခီအံၤ မ့ၢ်လဲၤပူၤကွံာ်ယၤ မ့ၢ်သ့ မ်အလဲၤကပူၤကွံာ်ယၤဒၣ်ဝဲ, သုတမ့ၢ်ဝဲဒၣ်တၢ်ဘၣ်ယသးတဂ့ၤ, မ်ကမ့ၢ်တၢ်ဘၣ်ကစၢ်အသး အဝဲတမ့ၢ်ပှၤတဂၤလၢ အလုၢ်ဝဲဒၣ်အတၢ်ဘၣ်အသးဘၣ်. မ့မ့ၢ်တခီ ဒိးအးလီၤဝဲဒၣ်လၢ ကစၢ်ယွၤအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိဒီး တနံၤညါအံၤ ပအိၣ်ဖျဲၣ်ဝံၤဒီးတဝံၤဘၣ်. ပအိၣ်မူက့ၤလၢတၢ်အိၣ်မူအသီ, ပတဲလိာ်သးလၢပအိၣ်မူက့ၤလၢတၢ်အိၣ်မူအသီလီၤ. ပမ့ၢ်တသီန့ၣ်န့ၣ် တမ့ၢ်တၢ်အသီဒံးဘၣ်. အဃိဒီး တၢ်လၢပှၤအိၣ်ဖျဲၣ်ဝံၤန့ၣ်န့ၣ် ကဘၣ်ဒိၣ်ထီၣ်လီၤ. ပှၤအိၣ်ဖျဲၣ်ဝံၤန့ၣ်န့ၣ် ကဘၣ်ဒိၣ်ထီၣ်လီၤ. နမ့ၢ်တဒိၣ်ထီၣ်န့ၣ်န့ၣ် တနံၤညါအံၤဖိ လၢအိၣ်ဖျဲၣ်ဝံၤ လၢအတဒိၣ်ထီၣ်န့ၣ်န့ၣ် တနံၤညါအံၤ မိၢ်ပၢ်လၢတသးခုဘၣ်ဘၣ်, ပှၤကွၢ်နာ်က့ပှၤတသးခုဘၣ်ဘၣ်. အဃိဒီးပဝဲသ့ၣ်တဖၣ် လၢပမ့ၢ်ဝဲဒၣ်ကစၢ်ယွၤအဖိသ့ၣ်တဖၣ် လၢပတၢ်အိၣ်မူတုၤပအိၣ်ဖျဲၣ်လီၤဝံၤလံ, ဒီးပမ့ၢ်တဒိၣ်ထီၣ်ဒုန့ၣ်န့ၣ် ပမ့ၢ်ဒၣ်ပှၤအသံလီၤ. ပမ့ၢ်တသံဒုန့ၣ်န့ၣ် ပဘၣ်သ့ၣ်ညါလၢပအူပူၤဒုတၢ်တခါခါဒုကဘၣ် ပတဲဒ်ဒီးပယီၤဖိတဲ ချို့ယွင်းမှု ဒုကအိၣ်လီၤ. ပှၤတဂၤလၢအိၣ်ဖျဲၣ်န့ၣ် အိၣ်ဒၣ်ကဘၣ်ဒိၣ်ထီၣ်တဆီဘၣ်တဆီလီၤ. တုၤမ့ၢ်တဒိၣ်ထီၣ်ဒုန့ၣ်န့ၣ် အိၣ်ဒၣ်တၢ်မၤတံာ်တာ်အီၤလၢ အတၢ်အိၣ်မူပူၤ မ့တမ့ၢ်ဒီး အိၣ်ဒၣ်တၢ်သံခံခါလီၤ. အဃိန့ၣ်ဒီးန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပကဘၣ်မ့ၢ် ပှၤသ့ၣ်တဖၣ် လၢအအိၣ်ဖျဲၣ်လၢတၢ်အိၣ်မူအသီန့ၣ်န့ၣ် ဒ်သိးဒီးပတၢ်လီၢ်လံၤသ့ၣ်တဖၣ်န့ၣ် ပကပာ်ကွံာ်ဝဲဒၣ်. တနံၤညါအံၤ ပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် ပတဲလီၤသးလၢ ပှၤစူၢ်က့ၤနာ်က့ၤတၢ်ဘၣ်ဆၣ်သနာ်က့န့ၣ်န့ၣ် ပသူၣ်ခုသးခုတကဲဘၣ်အိၣ်ဝဲဒၣ်လီၤ. ပတဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခုသ့ၣ်တဖၣ် အိၣ်ဝဲဒၣ်လီၤ. ယဲ ယဝဲၢ်ပိာ်မုၣ် အဝဲမ့ၢ်ကတိၤတၢ်ဒီးယၤ အသုကွၢ်ယၤတၢ်ကတိၤတခါန့ၣ်န့ၣ် တဲဝဲဒၣ်လၢ အခဲအံၤ အဝဲကိးယၤလၢတၢ်တူ, တဲဝဲဒၣ်တၢ်တူ, နမ့ၢ်သံအခဲအံၤန့ၣ်န့ၣ် နသံမုာ်ဧါလဲၣ်. ဒီးယဲယတဲအီၤ, ဒီး ပဝဲလၢကစၢ်ယွၤအဖိသ့ၣ်တဖၣ် ခီဖျိလၢပစူၢ်က့ၤနာ်က့ၤအီၤလံအဃိသတးဒီး ပတၢ်အိၣ်မူအိၣ်လၢကစၢ်ယွၤအစုပူၤ ခဲလၢာ်ခဲဆ့ ပဒိးအးလီၤပသးလံဒုန့ၣ်န့ၣ် ပသံမုာ်လီၤ, ပသံမုာ်လီၤ. အဝဲတဲဝဲဒၣ်လၢ သးဒုသးကဘၣ်သံသးပျံၤပသ့ၣ်လီၤလဲၣ်. ယတဲအီၤ ဘၣ်မနုၤအဃိနကသံနပျံၤလဲၣ်. တဲဝဲဒၣ် သးသးပူၤန့ၣ်တခါဒု မ့ၢ်သးမ့ၢ်သံန့ၣ်န့ၣ် မ့ၢ်သးကဘၣ်အီၤတၢ်မနုၤလဲၣ်. သးပျံၤဒၣ်တၢ်ဝဲန့ၣ်လီၤ. ယတဲအီၤ, နမ့ၢ်ယဝဲၢ်ပိာ်မုၣ်လီၤ. နစူၢ်က့ၤနာ်က့ၤခရံာ် နဒိးစူၢ်ဒိးဘျၢနသးလၢယမဲာ်ညါ, လၢယတသ့ၣ်ညါတၢ်ဒဲးဂၤလီၤ. ဘၣ်ဆၣ်သနာ်က့န့ၣ်န့ၣ် အခဲအံၤ နဂီၢ်မးတၢ်ဂၢၢ်တၢ်ကျၢၤ တၢ်သူၣ်မံသးမုာ်လၢခဲကိာ်တဃာ်ဂီၢ်မး နတစဲးဆၢဘၣ်ဒံးဘၣ်. အဝဲဘၣ်ဘျီၣ်ခီမ့ၢ်တဲဒ်န့ၣ် အဝဲက့ၤနံၤဘၣ်က့ၤယၤ. အဃိန့ၣ်ဒီး တနံၤညါအံၤ လၢပဝဲသ့ၣ်တဖၣ် လၢပတၢ်အိၣ်မူ လၢပအိၣ်ဖျဲၣ်က့ၤဝဲဒၣ်လၢခရံာ်အပူၤသ့ၣ်တဖၣ်အံၤန့ၣ်န့ၣ် ကဘၣ်မ့ၢ်တၢ်လီၤဆီလၢပတၢ်အိၣ်မူစ့ၢ်ကီးန့ၣ်လီၤ. ပတၢ်အိၣ်မူပူၤစ့ၢ်ကီးန့ၣ်လီၤ. နီၢ်ကစၢ်ဒၣ်ဝဲလၢညါခီ တၢ်စူၢ်တၢ်နာ် ပဝဲဒ်မ့ၢ်ဖိသၣ်အသိးဒီးန့ၣ်န့ၣ် ပတဲဒ်လဲၣ်န့ၣ် ပဒိၣ်လီၤအခါန့ၣ်န့ၣ် မၤသးဒ်သိးဒီး ပမ့ၢ်မၢ ပဒိးစူၢ်ဒိးဘျၢထံန့ၣ်န့ၣ် ပတဲလိာ်သး ပဘျၢတဘူၣ်ဒံးဘၣ်, ပတနၢၤလီၤပသးဒံးဘၣ်. အဝဲသ့ၣ်အါတက့ၢ်ပတဲလီၤပသးလၢ ပတနၢၤလီၤပသးဒံးဘၣ်. ခဲကဲဒီးပမ့ၢ်မၤကမၣ်ဘၣ်တၢ်ဒီး မၤသးဒ်သိးဒီး ပတၢ် ပမ့ၢ်ဘျၢထံန့ၣ်န့ၣ် မၤသးဒ်သိးတၢ်ခဲလၢာ်ခဲဆ့န့ၣ်န့ၣ် ဝံၤလၢပဂီၢ်လံအဃိသတးဒီးန့ၣ်န့ၣ် မၤသးဒ်သိးဒီးပမ့ၢ် ပတနၢၤလီၤပသး ဒီး ပှၤတနီၤနီၤန့ၣ်တဲဝဲဒၣ် သးမၤကမၣ်တၢ်တလၢမၤကမၣ်ဒံးဘၣ်. အဃိဒီးန့ၣ်န့ၣ် သးဘျၢတဘူၣ်ဒံးဘၣ်. တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲ တနံၤညါအံၤပဝဲပှၤလၢစူၢ်က့ၤနာ်က့ၤခရံာ်သ့ၣ်တဖၣ် တုၤဒၣ်လဲာ်လၢ ပမ့ၢ်တဲလၢပတနၢၤလီၤပသးန့ၣ် တုၤဒၣ်လဲာ်လၢပသံပစုဒု ပှၤကိးဒံနီၢ်ဂၤဒဲးဒု ကနၢၤလီၤအသးဒုတအိၣ်ဘၣ်. ခီဖျိလၢပတနၢၤလီၤပသးအဃိသတးဒီးန့ၣ် ပဒိးပၢလီၤပသးလၢကစၢ်ယွၤအစုပူၤ လၢကစၢ်ယွၤကပၢက့ၤ ပဝဲသ့ၣ်တဖၣ်ပတၢ်အိၣ်မူ ဖဲလၢပတချုးဟံးန့ၢ်တၢ်ဒိးစူၢ်ဒိးဘျၢန့ၣ် ပှၤလၢအဟ့ၣ်ပှၤတၢ်ဒိးစူၢ်ဒိးဘျၢ ဟ့ၣ်ပှၤတၢ်မၤတၢ်သိၣ်လိ လၢအမ့ၢ်ဝဲဒၣ် ခူသရၣ်ဒိၣ်ကီသး အဝဲတဲဝဲဒၣ် တၢ်လၢ ပဟံးန့ၢ်တၢ်ဒိးစူၢ်ဒိးဘျၢ ပဝဲပှၤလၢစူၢ်က့ၤနာ်က့ၤသ့ၣ်တဖၣ် မ့ၢ်ဒၣ်ပအးလီၤက့ၤပသးသမူလၢကစၢ်ယွၤအစုပူၤလီၤ. ပဒိးဘၢဒိးဆှၢက့ၤလၢကစၢ်ယွၤအစုပူၤလီၤ. တဲဝဲဒၣ်ဆၣ်ဖိကီၢ်ဖိလၢအကစၢ်တအိၣ်န့ၣ်န့ၣ် ကယဲၢ်မ့ၢ်ပှၤလၢထံၣ်န့ၣ်န့ၣ် အဲၣ်ဒိးမၤသံခဲလၢာ်လီၤ. အဲၣ်ဒိးဖီၣ် အဲၣ်ဒိးခးအီၤခဲလၢာ်လီၤ. ဘၣ်ဆၣ်သနာ်က့န့ၣ် အကစၢ်မ့ၢ်အိၣ်န့ၣ် ပှၤအသးသူၣ်ဆံးကိးဒံး. အဃိဒီးန့ၣ်န့ၣ် တနံၤညါအံၤ ပဝဲသ့ၣ်တဖၣ် ပအိၣ်ဖျဲၣ်ဝဲဒၣ်လၢကစၢ်အပူၤ အဃိဒီး ပဝဲ လၢပတၢ်အိၣ်မူ လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ အဒိၣ်ထီၣ်တဆီဘၣ်တဆီစ့ၢ်ကီးန့ၣ်လီၤ. အဃိဒီး ပအိၣ်ဖျဲၣ်လၢ ကစၢ်အပူၤ တၢ်အိၣ်မူအသီအပူၤ ဝံၤဒီးန့ၣ်န့ၣ် တၢ်ဂ့ၢ်ခံမံၤတမံၤဒုန့ၣ်န့ၣ် မ့ၢ်ဝဲဒၣ် ပကဘၣ်ဒိၣ်ထီၣ်လီၤ. ပကဘၣ်ဒိၣ်ထီၣ်လီၤ. 1 ပ့းတရူးအဆၢဒိၣ် 2 ထံၣ်ဘၣ်က့ၤ 1 ပ့းတရူးအဆၢဒိၣ် 2 အဆၢဖိ 2 ဒီး 3 န့ၣ်န့ၣ်, ဒီးသုမ့ၢ်လ့ၢ်ကွၢ်တ့ၢ် လၢပကစၢ်မ့ၢ်တၢ်ဂ့ၤဒီး, ဒ်ဖိဆံးအိၣ်ဖျဲၣ်သီအသိးန့ၣ်, ဆၢန့ၢ်တၢ်နုၢ်ထံနီၢ်သးဘၣ်ဃးဒီးသူၣ်ဒီးသး, ဒ်သိးသုကဒိၣ်ထီၣ်လၢအီၤ တုၤလၢတၢ်အုၣ်က့ၤခီၣ်က့ၤလီၤ. အဝဲအံၤန့ၣ်န့ၣ် ပတၢ်ဒိၣ်ထီၣ်လၢသူၣ်လၢသးအဂီၢ်, ပထံၣ်ဘၣ်က့ၤဝဲဒၣ် ကစၢ်ယွၤအကလုၢ်ကထါ ပကဘၣ်ဆၢန့ၢ် ဒ်သိးဒီးဖိသၣ်သးသူဝဲဒၣ်မိၢ်အနုၢ်ထံအသိး, ဒ်သိးပကဒိၣ်ထီၣ်က့ၤဝဲဒၣ်လၢကစၢ်ယွၤအပူၤ တုၤလၢတၢ်လၢတၢ်ပှဲၤအဂီၢ်, အဝဲန့ၣ်ပထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါပာ်ဖျါဝဲဒၣ်, ပှၤလၢကဒိၣ်ထီၣ် ဖိလၢကဒိၣ်ထီၣ်န့ၣ်န့ၣ် လိၣ်ဘၣ်မိၢ်နုၢ်ထံလီၤ. မ့တမ့ၢ်မိၢ်နုၢ်ထံနာ်က့ တၢ်နုၢ်ထံန့ၣ်မ့ၢ်တၢ်လၢအရ့ဒိၣ်, ဖိလၢအိၣ်ဖျဲၣ်လီၤသီသီခိၣ်န့ၣ်န့ၣ် မတၤမးတဒၢအီၣ်တၢ်ဒံးဘၣ်. ပှၤဒၢအီၣ်ဒၣ်တၢ်နုၢ်ထံလီၤ. ဖိလၢသဝံမိၢ်အနုၢ်တသ့ဒံးဒၣ်ကယဲၢ်န့ၣ်န့ၣ် ဘၣ်တၢ်ကျဲန့ၢ်ဝဲဒၣ်တၢ်နုၢ်ထံလၢအဝဲအနီၢ်ကစၢ်ဒၣ်ဝဲ ကအီၣ်ဘၣ်ဝဲဒၣ် လၢကဒိၣ်ထီၣ်ခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. ဖိနာ်က့န့ၣ်န့ၣ် ဒ်အဝဲနီၢ်ကစၢ်ဒၣ်ဝဲအသးဆၢၣ်ဆၢဝဲဒၣ် မိၢ်အနုၢ်လၢအဝဲအတၢ်သူၣ်ဝံၣ်သးဆံးအဆၢကတီၢ်န့ၣ်န့ၣ် အဝဲမ့ၢ်တအီၣ်ဘၣ်န့ၣ် အိၣ်တတုၤလီၤတတီၤလီၤလီၤ. အသိးဒီးပဝဲသ့ၣ်တဖၣ်လၢပကဒိၣ်ထီၣ်လၢကစၢ်ယွၤအပူၤသ့ၣ်တဖၣ်န့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အသးသူဝဲဒၣ် ယွၤအကလုၢ်ကထါ လၢအတၢ်နုၢ်ထံ လၢပကဒိၣ်ထီၣ်လၢတၢ်အိၣ်မူအတၢ်လဲၤခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်ကဒီးက့ၤဝဲဒၣ်လၢ အ့းဖ့းစူးအဆၢဒိၣ် 4 အဆၢဖိ 13 ဒီး 14 န့ၣ်န့ၣ်, တုၤပတုၤလၢတၢ်တမံၤဃီဘၣ်ဃးဒီးတၢ်နာ်တမံၤဃီ, ဒီးတၢ်သ့ၣ်ညါယွၤအဖိခွါဒီး, ပဒိၣ်တုာ်ခိၣ်ပှဲၤလၢတၢ်ထဲသိးဒီး ခရံာ်အနီၢ်အတၢ်, ခရံာ်အတၢ်လၢတၢ်ပှဲၤအပူၤလီၤ. ဒ်သိးပသုတမ့ၢ်လၢဖိသၣ်လၢအဟူးဝးဝဲ, ဒီးဒံဝံၤဒံဝီၤထွဲကယဲၢ်တၢ်သိၣ်တၢ်သီလၢအကလံၤအခံ, လၢပှၤကညီအလီတၢ်ဝ့ၤတၢ်, လၢအတၢ်လွဲတၢ်လဲးဘၣ်ဃးဒီး အတၢ်လီအတၢ်ကူၣ်တၢ်ဆးန့ၣ်တဂ့ၤ. အဝဲအံၤန့ၣ်န့ၣ် ကစၢ်ယွၤအကလုၢ်ကထါအနုၢ်ထံလၢပကအီလီၤ ပကဒုးဒိၣ်ထီၣ်က့ၤပနီၢ်ခိအံၤန့ၣ်န့ၣ် ဒ်သိးဒီးပကဒိၣ်တုာ်ခိၣ်ပှဲၤ ထဲသိးဒီးကစၢ်ခရံာ်တုၤဒၣ်လဲာ်လၢတၢ်လီတၢ်ဝ့ၤအမုၢ်တနံၤ, ပကမ့ၢ်ပှၤသ့ၣ်တဖၣ်လၢ အဟးဆှဲးအပဲာ်ဖးနီၤဖးဝဲကန့ၢ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ဖိသၣ်လၢအမ့ၢ်ဝဲဒၣ် လၢအတၢ်ဒိၣ်ထီၣ်တဆီဘၣ်တဆီအံၤအသိးဒီးန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအဒိၣ်ထီၣ်ဘၣ်လၢကစၢ်အပူၤ တဆီဘၣ်တဆီ လၢပတၢ်အိၣ်မူပူၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. လၢပတၢ်ဒိၣ်ထီၣ်အံၤန့ၣ်န့ၣ် ကဘၣ်မ့ၢ်ဝဲဒၣ် ဒ်ဒိၣ်ထီၣ် ဒီးကဘၣ်လီၤဆီလီၤ. ဒ်ဒိၣ်ထီၣ်ဒီးကဘၣ်လီၤဆီလီၤ. ပကထံၣ်ဘၣ်က့ၤဝဲဒၣ်လၢ လံာ်တၢ်ကတိၤဒိအဆၢဒိၣ် 4 အဆၢဖိ 18 န့ၣ်န့ၣ် ကစၢ်ယွၤအကလုၢ်ကထါပာ်ဖျါဝဲဒၣ်လၢ လံာ်တၢ်ကတိၤဒိ ဆၢဒိၣ် 4 အဆၢဖိ 18, မ့မ့ၢ်ပှၤတီပှၤလိၤအကျဲန့ၣ် မၤသးဒ်မုၢ်ဆ့ၣ်ထီၣ်အတၢ်ကပီၤ, ဒ်ယံာ်ဒ်ကပီၤထီၣ်, ဒ်ယံာ်ဒ်ကပီၤထီၣ် တုၤလၢမုၢ်ထူၣ်အသိးန့ၣ်လီၤ. ပဝဲသ့ၣ်တဖၣ် ပတၢ်အိၣ်မူ ပတၢ်ဒိၣ်ထီၣ်အံၤန့ၣ်န့ၣ် တမ့ၢ်လၢ တနီၤနီၤပထံၣ်ဘၣ်က့ၤဝဲဒၣ်တၢ်မုၢ်တၢ်ဘိသ့ၣ်တဖၣ် ဒိၣ်ထီၣ်ဒီး တဒိၣ်တုၤအကတၢၢ်ဘၣ်, လီၤညွံးလီၤဘၢဝဲဒၣ်လၢအဘၢၣ်စၢၤလီၤ. ကစၢ်ယွၤအကလုၢ်ကထါဒုးပာ်ဖျါဝဲဒၣ်ပဝဲသ့ၣ်တဖၣ်ဒီး ပကဘၣ်ဒိၣ်ထီၣ်ဒ်ယံာ် ဒီးဒ်ကပီၤထီၣ်ဒ် မုၢ်ထူၣ် တုၤဒၣ်လဲာ်လၢ တုၤလၢမုၢ်ထူၣ်အသိးန့ၣ်လီၤ. အဃိဒီး ပဝဲလၢပတၢ်အိၣ်မူန့ၣ်န့ၣ် ပဝဲလၢကစၢ်ယွၤအဖိအလံၤ လၢပစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ်န့ၣ် ပတၢ်ဒိၣ်ထီၣ်အံၤန့ၣ်န့ၣ် ဒ်သိးပကပတဲလီၤ, ဒ်ယံာ်ဒီးကဘၣ်လီၤဆီလီၤဝဲဒၣ်လီၤ. တၢ်လၢတၢ်ဒိၣ်ထီၣ်အဂီၢ်န့ၣ် တၢ်အရ့ဒိၣ်အိၣ်ဝဲဒၣ်ခံမံၤ, လၢတၢ်အါမံၤအကျါမ့ၢ်နီၤ, တၢ်အရ့ဒိၣ်အိၣ်ဝဲဒၣ်ခံမံၤလၢတၢ်မနုၤလဲၣ်န့ၣ်န့ၣ်, ပကဒိၣ်ထီၣ်အဂီၢ်တၢတမံၤ ပကဘၣ်လိၣ်ဘၣ်ဝဲဒၣ်တၢ်အီၣ်တၢ်အီလီၤ. ခံမံၤတမံၤန့ၣ်န့ၣ် လိၣ်ဘၣ်ဝဲဒၣ်တၢ်ကပီၤလီၤ. ခံမံၤတမံၤ လိၣ်ဘၣ်ဝဲဒၣ်တၢ်ကပီၤလီၤ. တၢ်မုၢ်တၢ်ဘိ လၢနဖှံအီၤ လၢအအိၣ်ဝဲဒၣ်လၢတၢ်ကဒုအါအဖီလာ်န့ၣ် တမဲဘၣ်. ပယီၤဖိတဲဝဲဒၣ်လၢ လောင်းရိပ်ကျ အဃိသတးဒီးတမဲဘၣ်. ပဝဲသ့ၣ်တဖၣ်လၢပတၢ်ဒိၣ်ထီၣ်သ့ၣ်တဖၣ် တနံၤညါအံၤ တၢ်ဒိၣ်ဘၢသ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ တနံၤညါအံၤ ကစၢ်ယွၤအကလုၢ်ကထါ မ့ၢ်တလ့ကပီၤပကျဲဒုန့ၣ်န့ၣ် ပဝဲသ့ၣ်တဖၣ်ဒုန့ၣ်န့ၣ် ပကဒိးန့ၢ်က့ၤဘၣ်က့ၤ တၢ်ဒိၣ်ထီၣ်န့ၣ်န့ၣ် တမ့ၢ်တၢ်ညီဘၣ်. တၢ်ကပီၤမ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ပှၤကွဲးတၢ်တဂၤ တဲဝဲဒၣ် အဝဲလဲၤခီဖျိအတၢ်အိၣ်မူန့ၣ် တဲဝဲဒၣ်လၢတၢ်မနုၤလဲၣ်န့ၣ်န့ၣ်, သးန့ၣ်ဘၣ်တၢ်ဖီၣ်ဃာ်သး, ဒီးခီဖျိလၢသးတၢ်ကမၣ်န့ၣ်န့ၣ် မၤသးဒ်သိးဒီးထံဂုၤကီၢ်ဂၤအတၢ်ကမၣ်အဃိသတးဒီး ပှၤပာ်ပသံးသးလၢ တိုက်ပိတ်, ပှၤပၢနုာ်ပသံးသးလၢ တိုက်ပိတ် ပူၤန့ၣ်န့ၣ် သးတထံၣ်ဘၣ်တၢ်ကပီၤနီတစုဘၣ်. သးတထံၣ်ဘၣ်တၢ်ကပီၤတဘီန့ၣ်န့ၣ် သးသးန့ၣ် သးအဲၣ်ဒိးသ့ၣ်ညါပသံး, တၢ်ခဲအံၤန့ၣ်မ့ၢ်မုၢ်ဆါခီဧါ, မုၢ်နၤခီဧါ, မုၢ်ဆါခီဧါ, မုၢ်နၤခီဧါ, သးသးတဖျၢၣ်အံၤန့ၣ် အဲၣ်ဒိးသ့ၣ်ညါ, တုၤဒၣ်လဲာ်သးဘူးမးသးကပျုၢ်လီၤ. အဃိဒီးသးဘၣ်ပာ်ဂၢၢ်က့ၤသးသး လၢသးအဲၣ်ဒိးသ့ၣ်ညါက့ၤမုၢ်ဆါဒီးမုၢ်နၤ, ခီဖျိလၢသးတထံၣ်ဘၣ်တၢ်ကပီၤနီတစဲးအဃိသတးလီၤ. အဃိသတးဒီး ပှၤလၢတန့ၢ်ဘၣ်တၢ်ကပီၤန့ၣ်န့ၣ် အဝဲန့ၣ်န့ၣ် မ့ၢ်ပသ့ၣ်ညါဘၣ်က့ၤဝဲဒၣ်လၢ တၢ်အိၣ်မူ မ့ၢ်တၢ်လၢအရ့ဒိၣ်လၢတၢ်ကပီၤအသိးဒီး ပှၤလၢတန့ၢ်ဘၣ်တၢ်ကပီၤသ့ၣ်တဖၣ် အတၢ်အိၣ်မူန့ၣ်န့ၣ် မ့ၢ်တၢ်လၢအလီၤပျံၤဒိၣ်မးန့ၣ်လီၤ. လၢလံာ်ယိၤဟၣ်အဆၢဒိၣ် 8 အဆၢဖိ 12 ဒၣ်လဲာ်န့ၣ်န့ၣ် ကစၢ်ယွၤအကလုၢ်ကထါပာ်ဖျါဝဲဒၣ်လီၤ. မၤသးဒ်န့ၣ်ဒီး ယ့ၣ်ၡူးစံးကဒီးပှၤတဖၣ် ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. အဝဲန့ၣ် ပထံၣ်ဘၣ်က့ၤဝဲဒၣ်လၢကစၢ်ယွၤအကလုၢ်ကထါအတၢ်ပာ်ဖျါစ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ် လၢပတၢ်ဒိၣ်ထီၣ်အပူၤန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ် ဒ်သိးဒီးပကပအိၣ်ဖျဲၣ်လၢကစၢ်အပူၤ, ဒီးပအိၣ်ဖျဲၣ်ဝံၤန့ၣ်န့ၣ်တဝံၤဘၣ်. တၢ်လၢတၢ်အိၣ်ဖျဲၣ်ဝံၤန့ၣ် အိၣ်ဒီးကဘၣ်တၢ်ဒိၣ်ထီၣ်လီၤ. တုၤတၢ်ဒိၣ်ထီၣ်သ့ၣ်တဖၣ်အံၤ တဆီဘၣ်တဆီအက့ၢ်အဂီၤ မ့ၢ်လၢမ့ၢ်ပှဲၤမးဒီး ပသ့ၣ်ညါဘၣ်က့ၤဝဲဒၣ်လၢ တၢ်လၢတၢ်ပှဲၤအိၣ်ထီၣ်ဝဲဒၣ်လၢ တၢ်ဒိၣ်ထီၣ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်လၢခံန့ၣ်န့ၣ် ယအဲၣ်ဒိးတဲဝဲဒၣ်လၢ တနံၤညါအံၤ ဖိတဂၤလၢအအိၣ်ဖျဲၣ်ဝံၤန့ၣ်န့ၣ်, ဖိတဂၤလၢအအိၣ်ဖျဲၣ်ဝံၤန့ၣ်န့ၣ် အဝဲ တုၤတဟီၣ်လၢၤဘၣ် ဒီးမံတသါလၢၤဘၣ်န့ၣ်န့ၣ် အဝဲကသံၣ်သရၣ်ဟံးထီၣ်ဝဲဒၣ်အခီၣ်လီၤ ဘၣ်တၢ်ပာ်ဝဲဒၣ်အခံလီၤ. ဒီးမ့ၢ်ဟီၣ်လီၤမးန့ၣ် အီၤပှၤတဂၤအံၤမူလီၤ. ဒီးမူအဃိသတးဒီး အဝဲအတၢ်အိၣ်မူကဘၣ်လဲၤတၢ်ဆူမဲာ်ညါလီၤ. တနံၤညါအံၤတဘျီတခီၣ်န့ၣ်န့ၣ် ပဝဲဘၣ်တၢ်ပာ်ပှၤဒ်သိးပကမူထီၣ်, တဘျီတခီၣ် ပသံဝဲဒၣ်လၢနီၢ်သး, ပသံဝဲဒၣ်လၢနီၢ်သး, ဒီးပတမူဘၣ်, ပတမူဘၣ်အဃိသတးဒီး ဘၣ်တၢ်ပာ်ဟီၣ်ပှၤတဘျီတဘျီ, ဒ်သိးဒီး ဘၣ်တၢ် ဒ်သိးဒီးပှၤကသ့ၣ်ညါပှၤလၢပမ့ၢ်ပှၤလၢအမူ, အဃိန့ၣ်ဒီး ဒ်သိးဒီးပကသ့ၣ်ညါလီၤက့ၤပသးလၢပမ့ၢ်ပှၤမူဒံး, အဃိန့ၣ်ဒီးန့ၣ်န့ၣ် ဘၣ်တၢ်ပာ်ဟီၣ်ပှၤတဘျီတဘျီလီၤ. အဃိဒီးလၢပဝဲသ့ၣ်တဖၣ် ပက့ၤဒိလီၤက့ၤတၢ်လၢပတၢ်အိၣ်မူ ပတဲလီၤသးလၢပအိၣ်ဖျဲၣ်ဝဲဒၣ်, ပဒိၣ် ပမ့ၢ်ပှၤသ့ၣ်တဖၣ်လၢအသီလၢခရံာ်အပူၤ, ဒီးလၢပတၢ်အိၣ်ဖျဲၣ်ဝဲအံၤ, တၢ်အိၣ်ဖျဲၣ်ခံစုတစုဒီး ပတၢ်ဒိၣ်ထီၣ်တဆီဘၣ်တဆီ, တၢ်လၢတၢ်အိၣ်ဖျဲၣ်န့ၣ် တဝံၤကတၢၢ်ဝဲဒၣ်လၢတၢ်အိၣ်ဖျဲၣ်ဘၣ်. ကဘၣ်ကတၢၢ်ဝဲဒၣ်တုၤလၢတၢ်ဒိၣ်ထီၣ်လီၤ. အဃိဒီး ဒ်သိးဒီးတၢ်ပာ်ပှၤအံၤန့ၣ်န့ၣ် ပမ့ၢ်တဟီၣ်လၢၤဘၣ်, ဒီးမ့ၢ်တဂဲၤနီၣ်စ့ၢ်ကီးလၢန့ၣ်န့ၣ် ပဘၣ်သ့ၣ်ညါလီၤ. အိၣ်ထီၣ်ဒံးဒၣ်တၢ်ကခူၣ်လီၤကွံာ်ပှၤလီၤ. တၢ်ကခူၣ်လီၤကွံာ်ပှၤလီၤ. ပတၢ်အိၣ်မူန့ၣ်န့ၣ် ပဝဲသ့ၣ်တဖၣ် လၢကစၢ်ယွၤအကလုၢ်ကထါလၢမုၢ်တဂီၤညါအံၤ လၢပကမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခုလၢကစၢ်ယွၤလၢလၢပှဲၤပှဲၤအဂီၢ်န့ၣ်န့ၣ်, ဒ်သိးဒီးပဒိးန့ၢ်ဘၣ်က့ၤဝဲဒၣ်တၢ်အိၣ်မူ တၢ်အိၣ်ဖျဲၣ်ခံစုတစုလၢခရံာ်အပူၤ, ဒီးပမ့ၢ်ပှၤသ့ၣ်တဖၣ်လၢ တၢ်အိၣ်မူအသီလၢခရံာ်အပူၤသ့ၣ်တဖၣ်အသိးဒီးန့ၣ်န့ၣ်, ပကဘၣ်အိၣ်မူ လဲၤတၢ်ဒ်ဆူမဲာ်ညါ, ဒီးပကမ့ၢ်ပှၤသ့ၣ်တဖၣ်လၢ အလၢထီၣ်ပှဲၤထီၣ် ဒိၣ်ထီၣ်လၢခရံာ်အပူၤအဂီၢ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. အဲၣ်ဒိးဖးကတၢၢ်က့ၤဝဲဒၣ်လၢလံာ်ယိၤဟၣ်အဆၢဒိၣ် 15 အဆၢဖိ 1 တုၤလၢ 10 န့ၣ်န့ၣ် တဲဝဲဒၣ်, ယဲဒၣ်အံၤယမ့ၢ်စပံးမုၢ်နီၢ်နီၢ်, ဒီးယမ့ၢ်ပှၤပၢၤစပံးမုၢ်အလီၢ်လီၤ. ကယဲၢ်ဒ့လၢယလိၤလၢအတသၣ်ထီၣ်ဘၣ်ဝဲန့ၣ် ပဲာ်ကွံာ်ဝဲ, ဒီးကယဲၢ်ဒ့လၢအသၣ်ထီၣ်ဝဲန့ၣ် ဒ်သိးအကသၣ်အါထီၣ်ဒီး ပဲာ်ဃိကဆှီထီၣ်ဝဲဒၣ်လီၤ. သုကဆှီလံလၢယကလုၢ်ကထါလၢယစံးဘၣ်တ့ၢ်သုအဃိလီၤ. အိၣ်သုဝဲဆိးသုဝဲလၢယပူၤ, ဒီးယကအိၣ်ဆိးလၢသုပူၤလီၤ. ဒ်ဒ့မ့ၢ်တအိၣ်တဆိးဘၣ်လၢစပံးမုၢ်အလိၤဘၣ်ဒီး သၣ်ဒၣ်အတၢ်တသ့ဘၣ်အသိးန့ၣ်, သုဝဲသ့ၣ်အံၤ သုမ့ၢ်တအိၣ်ဘၣ်လၢယပူၤဘၣ်ဒီး သုသၣ်ထီၣ်တသ့ဘၣ်ဒ်န့ၣ်အသိးလီၤ. ယဲဒၣ်အံၤယမ့ၢ်စပံးမုၢ်, သုဝဲသ့ၣ်အံၤသုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤဒီးယအိၣ်လၢအပူၤ သၣ်ထီၣ်ဝဲဒၣ်အါဖျၢၣ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်လၢယၤဒီး, မ့တမ့ၢ်ဘၣ်လၢယၤဒီး သုမၤတၢ်တသ့ဘၣ်နီတမံၤဘၣ်. ပှၤမ့ၢ်တအိၣ်တဆိးဘၣ်လၢယပူၤ, ကဘၣ်တၢ်ညိကွံာ်အီၤ, ဒ်တၢ်အဒ့အသိး, ဒီးကဃ့ထီၣ်ကွံာ်ဝဲလီၤ. ဒီးပှၤကထၢဖှိၣ်အီၤ, ဒီးဖီလီၤအီၤလၢမ့ၣ်အူပူၤလီၤ. ဒီးမ့ၣ်အူကအီၣ်ကွံာ်အီၤ, မ့ၣ်အူကအီၣ်ကွံာ်အီၤလီၤ. သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤဒီး, ဖဲဒၣ်သုသးသုဃ့တၢ်ဒီးသုကန့ၢ်ဘၣ်လီၤ. လၢသုသၣ်ထီၣ်အါမးအဃိန့ၣ်, ယပၢ်အလၤကပီၤကအိၣ်ဖျါထီၣ်, ဒီးသုကကဲထီၣ်ယပျဲၢ်ယဘီၣ်လီၤ. သုမ့ၢ်တိၢ်န့ၢ်ယတၢ်မၤလိာ်တဖၣ်ဒီး, သုကအိၣ်ကဆိးလၢယတၢ်အဲၣ်အပူၤ, ဒ်ယတိၢ်န့ၢ်ယပၢ်အတၢ်မၤလိာ်တဖၣ်, ဒီးယအိၣ်ယဆိးလၢအတၢ်အဲၣ်အပူၤအသိးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပပုၢ်သရၣ်လၢတဂီၤအံၤ, ခဲအံၤနီၢ်ဒုးသ့ၣ်နီၣ်ထီၣ်က့ၤပှၤလၢကစၢ်ကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပနၢ်ဟူဘၣ်တၢ်သးဝံၣ်လၢသးစၢ်သ့ၣ်တဖၣ်န့ၣ်လီၤ. စံးဘျုးဘၣ်သူၣ်ဘီၣ်သးစၢ်သ့ၣ်တဖၣ်ကိးဒံနီၢ်ဂၤဒဲးလီၤ. တၢ်သးဝံၣ်တ့ၢ်ယိာ်အံၤစ့ၢ်ကီး မ့ၢ်ဒၣ်ပသရၣ်ဒိၣ် နီၢ်ကစၢ်ဒၣ်ဝဲ တၢ်သးဝံၣ်လၢပစံးထီၣ်ပတြၢၤဘၣ် ကစၢ်ယွၤလၢသးစၢ်အကတီၢ်အဃိဒီး သးခုဒိၣ်မး, ဒီးပစံးဘျုးဘၣ်ပသရၣ်ဒိၣ်ဒိၣ်နီၢ်မးလၢ ဒုးသးဝံၣ်ပှၤ တၢ်သးဝံၣ်ဖိလၢအသီ လၢပစံးထီၣ်ပတြၢၤဘၣ်ကစၢ်ယွၤအဃိန့ၣ်လီၤ. အခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤအံၤ ပဒ့မုၣ် သရၣ်မုၣ်မူၡံအါ ကဆှၢပှၤလၢတၢ်ထုကဖၣ်န့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်အီၤန့ၣ် ဒီးပအိၣ်ဒီးတနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်လီၤ. လၢအကျါန့ၣ် ပဖံဖံ ဘၣ်ဘျုး, ဖံဖံဘၣ်ဘျုးလၢအိၣ်လၢ အံၤ အဝဲဒၣ် ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 67 ဝီတဝီ လၢတနံၤညါအံၤအဃိဒီး ပဆၢဂ့ၤဆၢဝါဘၣ်ဖံဖံ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပနာ်လၢအခဲအံၤဒၣ်လဲာ်ကအိၣ်လၢတၢ်ဘူၣ်ထီၣ်ဘါထီၣ်ယွၤ လၢကတီၢ်ခဲအံၤန့ၣ်လီၤ. အဃိဒီး ဆၢဂ့ၤဆၢဝါဖံဖံ လၢကပှဲၤဒီးသးတၢ်ဃူတၢ်ဖိးတၢ်မုာ်တၢ်ခုၣ် အနံၣ်အိၣ်ဖျဲၣ်ဆၢက့ၤ ဒ်သိးအံၤကချုးန့ၢ်ဘၣ်ဒ်အဝီတဖၣ်အဝီ လၢတၢ်အိၣ်မူတၢ်လဲၤခီဖျိ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒီး ဖိခွါဖိ ပၢနံၣ်ဖိ, ဖိခွါဖိ ပၢနံၣ်ဖိ လၢမ့ၢ်ဝဲဒၣ်ဖိခွါလ့ကပီၤ အိၣ်လၢ ကီၢ်အမဲရကၤ မ့ၢ်ဒၣ်ပဝဲၢ် သရၣ်အဲၣ်ဒိးဝါ ဒီးပ ဒီပုၢ်ဝဲၢ်မုၣ် အဖိခွါဖိ ဒီးပသရၣ်ဒိၣ် အဝဲဒၣ်ဘါထုကဖၣ် တ့ၢ်လံထီဘိတဘိယူၢ်ဃီ ဖိခွါဖိလၢအစးထီၣ်အိၣ်ဖျဲၣ်အခါန့ၣ်ဒီး ဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါသ့ၣ်တဖၣ် ကီကီခဲခဲလီၤ. ဘၣ်ဆၣ် ကစၢ်ယွၤအဘျုးဖှိၣ် ကစၢ်အတၢ်ဆိၣ်ဂ့ၤ ကစၢ်ယွၤအတၢ်မၤဘျါက့ၤအဃိဒီး တုၤဘၣ်လၢဖိခွါဖိ လဲၤခီဖျိမုၢ်နံၤမုၢ်သီ ကစၢ်ဆှၢအီၤ ပှဲၤဒီးတနံၣ်လံ. တနံၤညါအံၤ အိၣ်ဒီးတၢ်စံးဘျုးက့ၤကစၢ်ယွၤ ဒီးအိၣ်စ့ၢ်ကီးဒီး cake လၢကကူးလီၤဝဲ ဒီးဘၣ်တၢ်ကတဲာ်ကတီၤန့ၢ်အီၤလီၤ. အဃိဒီး တချုးလၢပလဲၤဒံးလၢတၢ်ကူးလီၤကိၣ်ဒီး တၢ်လဲၤလၢတၢ် နံၣ်အိၣ်ဖျဲၣ်ဆၢက့ၤအတၢ်ရဲၣ်တၢ်ကျဲၤဒံးဘၣ်န့ၣ်ဒီး ပအိၣ်ဒီးပှၤလၢဆၢဂ့ၤဆၢဝါ ပဖိခွါဖိလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤ တနံၣ်လၢထါန့ၣ်မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်စၢ်လါမုၣ်လီၤ. အဃိဒီးပကလဲၤဆိလၢထါ ဆၢဂ့ၤဆၢဝါ ဖိခွါဖိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤ ဖိခွါပၢနံၣ်ဖိ ပဖံဖံသရၣ်မုၣ်စၢ်လါမုၣ် ကဆၢဂ့ၤဆၢဝါနၤလၢထါဖိန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒိးန့ၢ်ဘၣ်တၢ်ခွဲးတၢ်ယာ်လၢကဆၢဂ့ၤဆၢဝါဘၣ်စ့ၢ်ကီး ဖိခွါလ့ကပီၤလၢထါအဃိဒီး ဆိကတၢၢ်န့ၣ် မ်ယွၤအမံၤကဘၣ်တၢ်စံးထီၣ်ပတြၢၤတက့ၢ်. Good morning လ့ကပီၤ. Happy birthday ဖိခွါကပီၤ. ဆၢဂ့ၤနၤလၢနံၣ်အိၣ်ဖျဲၣ်, ချုးန့ၢ်နဲနနံၣ်အိၣ်ဖျဲၣ်, ကီၢ်ချၢကီၢ်ပူၤထံၣ်လိာ်သး, ပှၤဘျးစဲရှဲဂ့ၤဒိၣ်မး, မ်ယွၤကဆိၣ်ဂ့ၤဘၣ်နၤ, မ့ၢ်ဝဲပတၢ်ဆၢဂ့ၤနၤ, လါ August အသီ 10, နပှဲၤထီၣ်နဲတနံၣ်လံ. တၢ်လဲၤခီဖျိခါဆူညါ, ယွၤကဆိၣ်ဂ့ၤနၤအါအါ, မိၢ်မိၢ်ပၢ်ပၢ်လၢအဲၣ်နၤ, အံးကွၢ်နၤလုၢ်ဒိၣ်ထီၣ်နၤ, ဖဲနဘၣ်ဆူးဘၣ်ဆါခါ, ပှၤအံးကွၢ်နၤမ့ၢ်မိၢ်ပၢ်, ကဒိၣ်ထီၣ်နီၢ်ခိနီၢ်သး, ဒိၣ်ထီၣ်ဒ်တၢ်ဘၣ်ယွၤသး, မိၢ်ပၢ်တၢ်အဲၣ်ဒိၣ်မးလဲၣ်, မုၢ်ဂ့ၤဖှီၣ်ဂ့ၤယ့ၣ်ၡူးအဲၣ်, စံးဘျုးက့ၤဖိလ့ကပီၤ, လၢယွၤဂီၢ်နကကပီၤ, ဒိကနၣ်မိၢ်ပၢ်ကလုၢ်, ဘၣ်ဆိၣ်ဂ့ၤဘၣ်မုာ်ဘၣ်ခုၣ်, ဖိခွါ ဖိစီၤလ့ကပီၤ, မ်ယွၤဆိၣ်ဂ့ၤနၤထူးတီၤ, စးထီၣ်လၢနအိၣ်ဖျဲၣ်ထီၣ်, နၢ်ဟူဘၣ်နဂ့ၢ်ဖိလီၤ. နမ့ၢ်ပှၤလၢအဆူးဆါ, ဒီတနံၣ်န့ၣ်ပသ့ၣ်ညါ, မ်ယွၤမၤဘျါနတၢ်ဆါ, အိၣ်ဆူၣ်အိၣ်ချ့ပှဲၤဂံၢ်ဘါ, ဘၣ်ဆၣ်လၢခဲကနံၣ်အံၤ, ပဆၢဂ့ၤနၤလၢခရံာ်မံၤ, ဆၢဂ့ၤစ့ၢ်ကီးဖံဘၣ်ဘျုး, ဂံၢ်ထီၣ်က့ၤနဲယွၤအဘျုး, ယွၤကဆှၢနၤဒံးဆူညါ, မ့ၢ်ပတၢ်ဆၢဂ့ၤဆၢဝါ, တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ဝဲၢ်မုၣ်သရၣ်မုၣ်လၢ ဆၢဂ့ၤဆၢဝါ တနံၤပှၤလၢအထူးအယိာ်လဲၤဆၢက့ၤသ့ၣ်တဖၣ် လၢ ဆၢဝါအဃိန့ၣ်လီၤ. ခဲအံၤဒုး လၢတၢ်ကူၣ်လီၤကိး ဒီးပဖိခွါဒုး တအိၣ်လၢဖဲအံၤဘၣ်, ဘၣ်ဆၣ် ခၢၣ်စး ပကူၣ်လီၤန့ၢ်အီၤ, ဒီးပကသးဝံၣ်ဆၢဂ့ၤဆၢဝါ ဖိခွါ လ့ကပီၤ ဘဲနံၣ်ဖိ လၢ Happy Birthday တၢ်သးဝံၣ် ဆၢဂ့ၤစ့ၢ်ကီးန့ၣ်လီၤ. တဆဲဖိဒ်အံၤလီၤ. တချုးလၢပအူပံာ် ပနဲတၢာ်ဒံးဘၣ်န့ၣ်ဒီး မ့ၢ်ဒၣ်တၢ်စံးဘျုးကစၢ်ယွၤအဒိၣ်ကတၢၢ် လၢပဖိခွါဘဲနံၣ်ဖိ လၢညါန့ၣ် ပဘါထုကဖၣ်လၢအဝဲအဂီၢ်, ဒီးယနာ်လၢ အဝဲန့ၣ်တမ့ၢ်ထဲလၢအမိၢ်အပၢ်ခံဂၤအဖိခွါဘၣ်နီၤ, မ့ၢ်ပဝဲကိးဒံနီၢ်ဂၤဒဲး ပဖိခွါလၢပဒုးဒိၣ်ထီၣ်ဘၣ်အီၤလၢတၢ်ထုကဖၣ် ဖဲလၢအဝဲ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ပသ့ၣ်နီၣ်ဘၣ်အီၤလၢတၢ်ထုကဖၣ်ဒီးပသ့ၣ်ညါလိာ်သကိးဘၣ်ပသး, အဃိသတးပသးခုဒိၣ်မးလၢတနံၤညါအံၤ အဝဲ ပှဲၤထီၣ်တနံၣ်လံနီၤ လၢကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအတၢ်အဲၣ်, အတၢ်ဆှၢအီၤလီၤလိၢ်လီၤလး, ပမ့ၢ်ကွၢ်လၢပှၤကညီအမဲာ်န့ၣ် မ့ၢ်တၢ်လၢအလီၤပျံၤလီၤဘၣ်ယိၣ်, ဘၣ်ဆၣ်သနာ်က့န့ၣ်ဒီး တနံၤညါအံၤန့ၣ် ပသးခုဘၣ်ဒီးပဖိခွါဖိ လၢအချုးန့ၣ်နံၣ်အိၣ်ဖျဲၣ်ဆၢက့ၤအဃိသတးန့ၣ်ဒီး ခါဆူမဲာ်ညါစ့ၢ်ကီးန့ၣ် အဝဲကဒိးန့ၢ်ဘၣ်ဒံး တၢ်ဆၢကတီၢ်ဒ်သိးအံၤအဂီၢ်တဖၣ်အဂီၢ် ဃုာ်ဒီးပဖံဖံဘၣ်ဘျုးစ့ၢ်ကီး ကမ့ၢ်တၢ်ဆိၣ်ဂ့ၤတမံၤဃီန့ၣ်နီၤ မ့ၢ်ပတၢ်စံးဘျုးကစၢ်ယွၤ, ဒီးပကအူပံာ်ပနဲတၢာ်ဖိ ဒီးပကသးဝံၣ်စ့ၢ်ကီး Happy Birthday တၢ်သးဝံၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးတၢ်စံးဘျုး ပသ့ၣ်ညါဘၣ်လၢပဒီပုၢ်ဝဲၢ် ဖုအဲၣ် အဝဲဒၣ်ကွဲးဘၣ်အခါချံ အိၣ်ဝဲဂ့ၤဂ့ၤဘၣ်ဘၣ်အဃိဒီး မ့ၢ်တၢ်စံးဘျုးက့ၤကစၢ်ယွၤ ကကလၢတၢ်ထုကဖၣ်န့ၣ်ဒီးပသရၣ်မုၣ် ကသ့ၣ်နီၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂ့ၤလၢအိၣ်လီၤတဲာ်, ဒီးဒ်ကစၢ်သးမုၢ်စီဆှံကတိၤတၢ်ဒီး ပသရၣ်မုၣ်လၢကဘါထုကဖၣ်တၢ်အသိးန့ၣ်ဒီး, ပကလဲၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ခဲအံၤ အဆိကတၢၢ် ဒီးတၢ်ဘိးဘၣ်သ့ၣ်ညါ တမံၤအံၤန့ၣ် ပဘူၣ်သကိးဘါသကိးယွၤလၢ ဂီၤထၢၣ်သၢတၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ဖဲန့ၣ်ဖိ မိၢ်ပၢ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်အိၣ်ဒီးတၢ်ကတဲာ်ကတီၤန့ၢ်ပှၤ လၢနီၢ်ခိအတၢ်အီၣ်တၢ်အီစ့ၢ်ကီးန့ၣ်လီၤ. ဒီးခဲက သရၣ်မုၣ်အဝဲဒၣ်ကဘါထုကဖၣ်စံးဘျုးက့ၤကစၢ်ယွၤ တဘျီဃီစ့ၢ်ကီးန့ၣ်လီၤ. အဂ့ၢ် ပကရူသကိး motto လၢမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ် အတၢ်သးဝံၣ် ထဲတဆၢ ဝံၤဒီး ပသရၣ်မုၣ်ကဘါထုကဖၣ်တၢ်, တၢ်ထုကဖၣ်မ့ၢ်ဝံၤ ပကဆီၣ်ထွဲလၢကစၢ်ခရံာ်အတၢ်ထုကဖၣ် သးဝံၣ်မၤကတၢၢ်က့ၤလၢ စူၢ်နာ်ပသးခုကျ့ထီၣ်မဲာ် မ့ၢ်ဝံၤဒီး ပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ ဘၣ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲမ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်လၢတၢ်သးတဖျၢၣ်ဃီ, တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. အဘူးကတၢၢ် ပဝဲကိးဂၤဒဲး ပဘၣ်ဆိၣ်ဂ့ၤဆိၣ်ဝါ ပဘၣ်ဘျုးဘၣ်ဖှိၣ်လၢကစၢ်ယွၤအါမးလီၤ. လၢမုၢ်နၤအတၢ်မံ ပမံဘၣ်ပှဲၤမုာ်မုာ်ခုၣ်ခုၣ်, ဒီးပတသံနီတဂၤဘၣ်, ပဖုးသံနီၣ်က့ၤလၢမုၢ်ဂီၤ, ပှဲၤဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ပှဲၤဒီးကစၢ်ယွၤအတၢ်အဲၣ်အတၢ်ကဟုကယာ်အလၢလၢပှဲၤပှဲၤ, ခီဖျိပအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးမုၢ်တနံၤအံၤစ့ၢ်ကီးတချုးလၢ ပလဲၤပက့ၤပဖံးပမၤပအိၣ်ပဆိးပအီၣ်ပအီဒံးဘၣ်န့ၣ်ဒီး, ပဒိးပၢဒိးအးလီၤဘၣ် ပနီၢ်ခိနီၢ်ကစၢ် ပတၢ်ဆၢကတီၢ်လၢကစၢ်ယွၤအပူၤ လၢမုၢ်ဂီၤနၣ်ရံၣ်ဒ်သိးအံၤအဃိဒီး ပစံးဘျုးဘၣ်ကစၢ်ယွၤ, လၢကစၢ်ယွၤဟ့ၣ်ပဝဲကိးဂၤဒဲး တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤအဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဧၢ, မ်နမံၤကဘၣ်တၢ်မၤလၤကပီၤအီၤ ဒီးတၢ်စံးထီၣ်ပတြၢၤအီၤအစိၤစိၤဃၣ်န့ၣ်တက့ၢ်. ဒီးပမ့ၢ်ကွၢ်လီၤက့ၤပတၢ်အိၣ်မူ ထီဘိတထံၣ်ဃီန့ၣ် ပလိၣ်ဘၣ်တၢ်ဆိၣ်ဂ့ၤလၢကစၢ်ယွၤအအိၣ်လီၤ. ပဃ့စ့ၢ်ကီးလီၤ. ကစၢ်ယွၤဧၢ, ဆိၣ်ဂ့ၤပှၤတက့ၢ်. ကစၢ်ယွၤဧၢ, မၤစၢၤပှၤတက့ၢ်. ကစၢ်ယွၤဧၢ, ဒုးအိၣ်ဆူၣ်အိၣ်ချ့ပှၤတက့ၢ်. ကစၢ်ယွၤဧၢ, ထုးထီၣ်ကွံာ်ပှၤလၢပတၢ်ကီတၢ်ခဲ ပတၢ်ဃံးတၢ်စ့ၤ ပတၢ်နးတၢ်ဖှီၣ် ပတၢ်ဝံတၢ်ယိးတက့ၢ်. ပဃ့တၢ်အကလုာ်ကလုာ်စ့ၢ်ကီးန့ၣ်လီၤ. ဒီးဖဲလၢပဃ့တဘျီဘၣ်တဘျီစ့ၢ်ကီးန့ၣ် ကစၢ်ယွၤတလဲၤသဒၣ်ပှၤဘၣ်. လၢတၢ်ဆၢကတီၢ်တခါဘၣ်တခါအဖီခိၣ်န့ၣ် ကစၢ်ယွၤဒိကနၣ်ပတၢ်ထုကဖၣ်ထီဘိတထံၣ်ဃီ, အဃိဒီးပသးခုဒိၣ်မး လၢပဒိးန့ၢ်ဘၣ် ပစူၢ်ဘၣ်နာ်ဘၣ်ကစၢ်လၢအမူ, ကစၢ်လၢအအဲၣ်ပှၤတခီတၢၤ, ကစၢ်လၢအနၢ်ပၢၢ်ပှၤတခီတၢၤ, အဃိဒီးပၢ်သးဘိယွၤဧၢ, ပစံးဘျုးနၤလီၤ. ပမ့ၢ်ကွၢ်လီၤက့ၤပတၢ်အိၣ်မူတၢ်လဲၤခီဖျိဒုဒီး ပတကြၢးတဘၣ်ဒီးနတၢ်ဆိၣ်ဂ့ၤဘၣ်. ခီဖျိလၢတနံၤဘၣ်တနံၤတၢ်အိၣ်မူ တၢ်ဂ့ၤလၢပဆၢမၤအီၤဒီးပမၤဘၣ်အီၤလၢအစှၤ, ဒီးပတမၤဘၣ်အီၤဒၣ်လဲာ်န့ၣ်အိၣ်ဝဲလီၤ. ဘၣ်ဆၣ်တၢ်လၢပတဆၢမၤအီၤ လၢအမ့ၢ်တၢ်လၢအတဘၣ်ကစၢ်ယွၤအသး တၢ်အၢ အကျိၤအကွာ်ခဲလၢာ်ခဲဆ့ဒုဒီးပမၤဘၣ်လီၤ. လၢတၢ်ဆိကမိၣ်ဆိကမး လၢတၢ်ပာ်သူၣ်ပာ်သး လၢတၢ်စံးတၢ်ကတိၤ, အဝဲလၢပဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဂ့ၤ, လၢပမိၢ်ပပၢ်မ့ၢ်ဂ့ၤ, လၢပှၤလၢပခိၣ်ပဃၢၤမ့ၢ်ဂ့ၤ, အဒိၣ်ကတၢၢ်လၢကစၢ်ယွၤမ့ၢ်ဂ့ၤန့ၣ် အဝဲပမၤဘၣ်အီၤအဃိဒီးပၢ်ဧၢ, ဝံသးစူၤကွၢ်ကပာ်ဘၣ်ပတၢ်တလၢတပှဲၤ, ပတၢ်ဂံၢ်စၢ်ဘါစၢ်လၢအိၣ်ဒီးပဝဲဒၣ် လၢပဆူၣ်လီၤပခိၣ်ကိးဒံနီၢ်ဂၤဒဲးလၢကတီၢ်ဒီးနၣ်ရံၣ်အံၤ, ဒီးပဃံကညးဒံးနၤ လၢနကပျၢ်ပှၤ, ဒီးနကတူၢ်လိာ်ဒိကနၣ်ဘၣ်ဒံး ပတၢ်စံးဘျုးစံးထီၣ်ပတြၢၤမၤလၤကပီၤက့ၤနၤ, ပတၢ်ဃ့သကွံာ်ကညးလၢပကဃ့ထီၣ်အီၤလၢကတီၢ်ဒီးနၣ်ရံၣ်အံၤ, ဒီးခါဆူမဲာ်ညါစ့ၢ်ကီး နကဆှၢဒံးပှၤအဂီၢ်န့ၣ် ပလိၣ်ဘၣ်နၤန့ၣ်လီၤ. ဝံသးစူၤပျၢ်ပှၤ, ဒီးဒိကနၣ်ဘၣ်ပတၢ်ထုကဖၣ်လၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်ခဲဆ့အဖီခိၣ် လၢနမၤဘၣ်ပှၤလၢတၢ်ဂ့ၤ, ဒီးမုၢ်တဂီၤအံၤစ့ၢ်ကီးန့ၣ် နဟ့ၣ်ပှၤနကလုၢ်ကထါတၢ်မ့ၢ်တၢ်တီ လၢပကမူလၢနပူၤ, လၢပကသးခုလၢပသူၣ်ကံၢ်သးလဲလၢ နီၢ်သးအတၢ်သူၣ်ခုသးခု, ဒီးကစိာ်ကဖီက့ၤပှၤလၢ ပသကဲးပဝးလၢတနံၤဘၣ်တနံၤတၢ်အိၣ်မူအပူၤ, လၢပကမ့ၢ်ဖိသ့ၣ်တဖၣ်လၢတၢ်ကွၢ်ဆၢၣ်မဲာ် မ့ၢ်ဟဲဘၣ်ပှၤထဲလဲၣ်ထဲလဲၣ်နာ်သက့န့ၣ်ဒီး ပကသ့သးခုလၢကစၢ်ယွၤအတၢ်ဆိၣ်ဂ့ၤပှၤအပူၤ, ပကသ့ဂံၢ်ထီၣ်ဒွးထီၣ်ကစၢ်ယွၤအတၢ်ဆိၣ်ဂ့ၤလၢအဘၣ်လၢ်ပှၤ, ဒီးပကသ့မ့ၢ်ဖိသ့ၣ်တဖၣ်လၢလီၣ်ဖျါထီၣ်က့ၤ ယွၤအလၤကပီၤ, ပကကပီၤထီၣ်ဖဲပအိၣ်ပဆိးအလီၢ်, ဖဲပှၤရ့ဘၣ်ပှၤန့ၣ် ပှၤကထံၣ်ခရံာ်အဂီၢ်န့ၣ် နသိၣ်လိပှၤခီဖျိလၢနကလုၢ်ကထါတၢ်မ့ၢ်တၢ်တီ, ခီဖျိလၢပသရၣ်ကျိာ်ဝါအဃိဒီးတၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါထုကဖၣ်စ့ၢ်ကီး လၢပပုၢ်သရၣ်သ့ၣ် အဝဲသ့ၣ်အိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိ အဝဲသ့ၣ်အတၢ်အိၣ်မူတၢ်လဲၤခီဖျိ ကစၢ်ယွၤစိာ်ဆှၢအဝဲသ့ၣ်လီၤလိၢ်လီၤလးလီၤ. လၢညါဒုဒီး ဒ်အမ့ၢ်ပှၤသ့ၣ်တဖၣ်လၢမၤသကိးတၢ်လၢတၢ်မၢလီၤ ဒ်သိးလၢကကဲထီၣ်ခရံာ်တၢ်အိၣ်ဖှိၣ်, ဘၣ်ဆၣ်ဆၢကတီၢ်ခဲအံၤခီဖျိလၢတၢ်အိၣ်သးအကလုာ်ကလုာ်အဃိဒီး ပမၤသကိးဘၣ်က့ၤတၢ်ဘူးဘူးတံၢ်တံၢ် လၢတၢ်အိၣ်ဖှိၣ်အပူၤအဃိဒီး ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ် လၢကစၢ်ယွၤမၤဘၣ်ပှၤလၢတၢ်ဂ့ၤ လၢဟံၣ်ဖိဃီဖိသ့ၣ်တဖၣ်အဂီၢ်အဃိဒီးတၢ်ဘျုးလီၤ. ပဆၢဂ့ၤဆၢဝါဘၣ်ပပုၢ်သ့ၣ်တဖၣ်ဟံၣ်ဖိဃီဖိ ကမ့ၢ်ဟံၣ်မုၢ်ဃီပၢၤ လၢဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ နီၢ်ဒီမါဝၤခံဂၤလၢာ် မ့ၢ်ပှၤမၤတၢ်သးခုကစီၣ်အတၢ်ဖံးတၢ်မၤ ဖဲအဝဲသ့ၣ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤတၢ် ကဘၣ်ဘျုးဘၣ်ဆိၣ်ဂ့ၤ, ဒီးကယဲၢ်မ့ၢ်ယွၤအကလုၢ်ကထါတၢ်မ့ၢ်တၢ်တီလၢ အရၤလီၤဝဲတထံၣ်တဘီတမံၤလၢ်လၢ်န့ၣ် ကမ့ၢ်က့ၤ ပှၤနၢ်ဟူထံၣ်ဖျါတၢ်ကိးဂၤဒဲးအဂီၢ် ကျဲတဘိလၢကဟဲက့ၤလၢကစၢ်ခရံာ်အဂီၢ်ထံး ကစၢ်ယွၤအဂီၢ်ထံး, ဒီးအဒိၣ်ကတၢၢ်ဖိမုၣ်ဖိခွါလၢနဟ့ၣ်န့ၢ်သါအီၤခံဂၤလၢာ်စ့ၢ်ကီး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ လၢကစၢ်ယွၤအတၢ်ဒုးဒိၣ်ထီၣ်အဝဲသ့ၣ်အပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ လၢပပုၢ်သရၣ်ကျိာ်ဝါ ဒီးပပုၢ်ဆွေ ဒီးအဖိမုၣ်ဖိခွါ ဃုာ်ဒီးပှၤလၢအဘၣ်ထွဲဒီးအီၤ ဒီပုၢ်ဒီဝဲၢ်ခံခီယၢ်ခီ လၢအိၣ်ဘူးအိၣ်ယံၤကိးဂၤဒဲးအဂီၢ်စ့ၢ်ကီးလီၤ. ဝံသးစူၤ ဒီးဒိကနၣ်ဘၣ်ပတၢ်ထုကဖၣ် ဒီးမၤစၢၤဆိၣ်ဂ့ၤဘၣ် ပသရၣ်ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ဒိၣ်န့ၢ်အါန့ၢ်အလီၢ် ပစံးဘျုးကစၢ်ယွၤ လၢတနံၤညါအံၤန့ၣ် ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် တၢ်သးခုအဒိၣ်ကတၢၢ် လၢကစၢ်ယွၤဒုးချုးန့ၢ် ပဖံဖံဘၣ်ဘျုးလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ 67 ဝီတဝီ, အဝဲအံၤမ့ၢ်တၢ်ဆိၣ်ဂ့ၤလီၤ. ပသးခုဃုာ်ဒီးပဖံဖံပညါအံၤစ့ၢ်ကီးန့ၣ်လီၤ. ဒီးပဆၢဂ့ၤဆၢဝါဘၣ်အီၤလၢတၢ်ထုကဖၣ်လၢကတီၢ်ဒီးနၣ်ရံၣ်အံၤစ့ၢ်ကီးလီၤ. ပဃ့သကွံာ်ကညးတၢ်လၢပဖံဖံပညါအံၤ ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ လၢကစၢ်ယွၤအပူၤ ဒီးအတၢ်အိၣ်မူတၢ်လဲၤခီဖျိ ကချုးန့ၢ်ဘၣ်ဒ်နံၣ်အိၣ်ဖျဲၣ်ဆၢက့ၤဒ်သိးအံၤအဂီၢ်တဖၣ်အဂီၢ်, ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, ဒီးအဒိၣ်ကတၢၢ်ပသ့ၣ်ညါဘၣ်လၢ ပဖံဖံ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢမၤဘျုးမၤဖှိၣ်ဘၣ် ပှၤလၢအမ့ၢ်ပှၤစိာ်တၢ်သးခုကစီၣ်သ့ၣ်တဖၣ်, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, အဃိဒီးပသးခုဒိၣ်မး, ဒီးပစံးဘျုးကစၢ်ယွၤဒိၣ်မး လၢကစၢ်ယွၤဒုးသ့ၣ်ညါပှၤ လၢဟံၣ်ဖိဃီဖိဒူၣ်ဖိထၢဖိဒ်သိးအံၤ, ဒီးပသ့ၣ်ညါလိာ်သကိးဘၣ်ပသးလၢယွၤအပူၤ, ဒီးပမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပဃ့ထုကဖၣ် ဒီးပဆၢဂ့ၤဆၢဝါဘၣ် ပဖံဖံလၢတၢ်အိၣ်မူတၢ်လဲၤခီဖျိ ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ လၢနီၢ်ခိ လၢသူၣ်လၢသး တကးဒံးဘၣ် အတၢ်တိာ်တၢ်မုၢ်လၢ် လၢခါဆူမဲာ်ညါလၢကဖံးဝဲကမၤဝဲ လၢကစၢ်ယွၤအတၢ်ဖံးတၢ်မၤအပူၤ ဖဲအဝဲအိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤတၢ်စ့ၢ်ကီးန့ၣ် ကပူၤဖျဲးစ့ၢ်ကီးဒီးတၢ်ဘၣ်ဒိဘၣ်ထံး ကပူၤဖျဲးစ့ၢ်ကီးဒီးတၢ်ဆူးတၢ်ဆါအၢသီအကလုာ်ကလုာ်, ဒီးကအိၣ်ဂံၢ်အိၣ်ဘါလၢသူၣ်လၢသးတကးဘၣ်လၢနီၢ်ခိနီၢ်ခီ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးအီၤကိးဂၤဒဲး ဖဲအိၣ်တၢ်ဆိးတၢ်လဲၤတၢ်က့ၤတၢ်န့ၣ် ကဘၣ်ဆိၣ်ဂ့ၤဆိၣ်ဝါ, မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါဘၣ် ပဖံဖံလၢအချုးန့ၣ်နံၤအိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. ဒီးပှၤခံဂၤတဂၤလၢအမ့ၢ်ပဖိခွါ ဘၣ်နံၣ်ဖိလီၤ. အဝဲအံၤစ့ၢ်ကီး တၢ်ဘျုးဒိၣ်မးလၢကစၢ်ယွၤမၤဘၣ် ပဖိခွါတဂၤအံၤလၢ တၢ်ဆိၣ်ဂ့ၤဆိၣ်ဝါလီၤလိၢ်လီၤလးလီၤ. အဝဲစးထီၣ်လၢအိၣ်ဖျဲၣ် တၢ်အိၣ်မူတၢ်လဲၤခီဖျိပဂံၢ်ထီၣ်ဒွးထီၣ်က့ၤယွၤအတၢ်ဆိၣ်ဂ့ၤဆိၣ်ဝါ အိၣ်လၢတၢ်ဘၣ်ယိၣ်ဘၣ်ဘီလီၤ. အဝဲဘၣ်ကွဲးအသးဖျၢၣ်တဘျီဘၣ်တဘျီ, ဘၣ်ဆၣ်ဖဲလၢပဘၣ်ယိၣ်ဘၣ်ဘီတၢ်အဆၢကတီၢ်န့ၣ် ပသ့ၣ်ညါလၢကစၢ်ယွၤကတိၤတၢ်ဒီးပဝဲဒၣ်သ့ၣ်တဖၣ်, ကစၢ်ယွၤကတိၤတၢ်ဒီးဘၣ်နံၣ်ဖိအမိၢ်မိၢ်ပၢ်ပၢ်ဖံဖံဖုဖုသ့ၣ်တဖၣ် လၢပဖိအံၤန့ၣ် ပဘၣ်ဒုးဒိၣ်ထီၣ်ဒၣ်လၢကစၢ်ယွၤအပူၤဒီးလၢတၢ်ထုကဖၣ်လီၤ. ပဘၣ်ဘိၣ်ဘံဒၣ်လၢတၢ်ထုကဖၣ်လီၤ. အသိးန့ၣ်ဒီး ပမၤစၢၤအီၤတသ့ဘၣ်, ပကျိၣ်ပစ့စ့ၢ်ကီးတအိၣ်ဘၣ်, တၢ်လၢပကမၤစၢၤအီၤလၢကတုၤထီၣ်ဘးစ့ၢ်ကီးန့ၣ် တတုၤထီၣ်ဘးစ့ၢ်ကီးဘၣ်. ဘၣ်ဆၣ်လၢတၢ်သးတဖျၢၣ်ဃီ လၢတၢ်ပာ်ဖှိၣ်ထီၣ်ပသးလၢတၢ်ထုကဖၣ်, ဒီးတၢ်ဘိၣ်ဘံတၢ်ထိၣ်ထွံလီၤပဖိခွါအံၤလၢတၢ်ထုကဖၣ်အဃိန့ၣ်ဒီး တနံၤအံၤန့ၣ် အဝဲချုးန့ၢ်ဘၣ်အနံၤအိၣ်ဖျဲၣ်ဆၢက့ၤတနံၣ်တီတီ လၢယွၤအတၢ်ဆိၣ်ဂ့ၤဆိၣ်ဝါအဃိဒီးပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်ပဖိခွါဖိအတၢ်ဒိၣ်ထီၣ် ကဒိၣ်ထီၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးတနံၤဘၣ်တနံၤတၢ်ဒိၣ်ထီၣ်ဒ်ဖိသၣ်အသိး လၢဘၣ်အီနုၢ်အဆၢကတီၢ် လၢဘၣ်အီကသံၣ်သ့ၣ်တဖၣ်အဆၢကတီၢ် လၢတၢ်အိၣ်ဆူၣ်အိၣ်ချ့ကဂ့ၤထီၣ်အဆၢကတီၢ်ကိးကတီၢ်ဒဲး ကဒိၣ်ထီၣ်ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ ဒီးအဒိၣ်ကတၢၢ်ပှၤလၢဘၣ်အံးထွဲကွၢ်ထွဲအဘူးကတၢၢ်ဒုဒီးမ့ၢ်ဒၣ်အမိၢ်မိၢ်ပၢ်ပၢ်လီၤ. အဃိဒီးပဃ့ထုကဖၣ် လၢပဝဲၢ်သရၣ်အဲၣ်ဒိးဝါ ဒီးမၤသးဘိ လၢတၢ်ဒုးဒိၣ်ထီၣ်ဖိခွါဖိအပူၤစ့ၢ်ကီး ကအိၣ်ဒီးတၢ်ကူၣ်ဘၣ်ကူၣ်သ့ လၢဟဲခီဖျိသးလၢကစၢ်ယွၤအတၢ်နဲၣ်အဝဲသ့ၣ် အတၢ်ဒုးသ့ၣ်ညါအဝဲသ့ၣ် ဒီးဒ်မုၢ်လၢ်ဝဲဒၣ်လၢဖိခွါဖိတဂၤအံၤန့ၣ် အတၢ်ဒိၣ်ထီၣ် ဖဲလၢမုၢ်တနံၤဒိၣ်တုာ်ခိၣ်ပှဲၤ သ့ၣ်ညါနၢ်ပၢၢ်မၤလိမၤဒိးဘၣ်တၢ်န့ၣ်ဒီး ကမ့ၢ်ပှၤတဂၤလၢအဖျိစိ ဒီးမုၢ်တနံၤန့ၣ် ကကဲထီၣ်က့ၤပှၤလုၢ်ဒိၣ်ပှ့ၤဒိၣ် လၢမၤဘျုးမၤဖှိၣ်ဘၣ် ပှၤအါဒံအါဂၤအဒိၣ်ကတၢၢ်ဒုဒီး ပၢ်ဒုဒီးမုၢ်လၢ်လၢဖိတဂၤအံၤန့ၣ် မုၢ်တနံၤန့ၣ် ကကဲထီၣ်ကသံၣ်သရၣ်ဖးဒိၣ်တဂၤ လၢကမၤဘျုးမၤဖှိၣ်ဘၣ်ဖိသၣ်ဖိဒ်သိး အဝဲအသိး ဖိသၣ်တနီၤန့ၣ် အတၢ်တူၢ်ဘၣ်နးဒိၣ်မးလီၤ. အိၣ်ဖျဲၣ်ထီၣ်န့ၣ် လၢနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါအသိးဒီး ပၢ်မုၢ်လၢ်ဝဲဒၣ်လၢဖိခွါဖိတဂၤအံၤန့ၣ် မုၢ်တနံၤန့ၣ် ကကဲထီၣ်ဘၣ်ဝဲဒၣ်ကသံၣ်သရၣ်လုၢ်ဒိၣ်ပှ့ၤဒိၣ် လၢကဲထီၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ လၢသူၣ်လၢသးလၢနီၢ်ခိနီၢ်ခီ ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်မုၢ်လၢ် ဒီးမ့ၢ်ပတၢ်ဒိးအါလီၤစ့ၢ်ကီး မိၢ်ပၢ်သ့ၣ်တဖၣ်အတၢ်မုၢ်လၢ် ဒီးအဒိၣ်ကတၢၢ်ပဆၢဂ့ၤဆၢဝါဘၣ်ပဖိခွါဖိ လၢကဒိၣ်ထီၣ်ပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကချုးန့ၢ်ဘၣ်ဒ်နံၤအိၣ်ဖျဲၣ်ဒ်သိးအံၤ အဂီၢ်တဖၣ်အဂီၢ်တုၤလၢတၢ်လၢတၢ်ပှဲၤတစု မ့ၢ်ပတၢ်ဆၢဂ့ၤဆၢဝါထုကဖၣ် လၢဖိခွါဘၣ်နံၣ်ဖိအဂီၢ် ဃုာ်ဒီးအမိၢ်မိၢ်ပၢ်ပၢ်အဂီၢ် ဃုာ်ဒီးဖံဖံဖုဖု မုၢ်ဂၤဖါတံၢ်ဘူးတံၢ် လၢအိၣ်လၢထံလီၢ်ကီၢ်ပူၤ ထံဂုၤကီၢ်ဂၤကိးဒံနီၢ်ဂၤဒဲး ဒီးကမ့ၢ်ဟံၣ်ဖိဃီဖိတဒူၣ်လၢမၤဘျုးမၤဖှိၣ်ဘၣ်ဒ် ကစၢ်ယွၤအဒိၣ်ကတၢၢ်လၢတၢ်သးခုကစီၣ်အတၢ်ဖံးတၢ်မၤ အဝဲသ့ၣ်နီၢ်ဒီမါဝၤခံဂၤလၢကမၤဘၣ်ဒ်ဝဲ ဒီးတၢ်လၢအဝဲသ့ၣ်ကူၣ်ထီၣ်ဖးလီၤဝဲတမံၤလၢ်လၢ်စ့ၢ်ကီးန့ၣ် ကစၢ်ယွၤကမၤလၢပှဲၤန့ၣ် ဟံၣ်ဖိဃီဖိအတၢ်တိာ်တၢ်မုၢ်လၢ် မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ လၢဖိခွါဖိအဂီၢ် ဃုာ်ဒီးအမိၢ်မိၢ်ပၢ်ပၢ် ဃုာ်ဒီးဖံဖံဖုဖု ဒီပုၢ်ဒီဝဲၢ် မုၢ်ဂၤဖါတံၢ်ဘူးတံၢ်လၢဘၣ်ထွဲဒီးအီၤကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ဝံသးစူၤ ဒီးဒိကနၣ်ဘၣ်ပတၢ်ထုကဖၣ် ဒီးသးကညီၤမၤစၢၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးအဒိၣ်ကတၢၢ်ပစံးဘျုးဘၣ်စ့ၢ်ကီးကစၢ်ယွၤ လၢတနံၤညါအံၤ ပှၤတဂၤဘၣ်တဂၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ လၢပတသ့ၣ်ညါန့ၣ်ကအိၣ်အါမးလီၤ. ဒီးတကးဘၣ်နံၣ်သးခု ပှၤလၢအဒိးန့ၢ်ဘၣ်ကိးဂၤဒဲးစ့ၢ်ကီး ကအိၣ်ဝဲဒၣ်ဟံၣ်ဖိဃီဖိကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပမ့ၢ်တထံၣ် ပမ့ၢ်တကိးထီၣ်ယၢၤထီၣ် တဂၤဘၣ်တဂၤ တဒူၣ်ဘၣ်တဒူၣ်ဘၣ်ဆၣ် ပဆၢဂ့ၤဆၢဝါထုကဖၣ် ပှၤလၢအချုးန့ၣ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤ ဒီးပှၤလၢအချုးန့ၣ်နံၣ်သးခု ဟံၣ်ဖိဃီဖိလၢအချုးန့ၣ်နံၣ်သးခုလၢတနံၤအံၤကိးဒူၣ်ဒဲး ကဘၣ်ဆိၣ်ဂ့ၤဆိၣ်ဝါ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲနၢၤဒုၣ်နၢၤဒါ ကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢခရံာ်အမံၤစ့ၢ်ကီးန့ၣ်လီၤ. ဝံသးစူၤ မၤလၢမၤပှဲၤ ဒီးဒိကနၣ်ဘၣ်ပတၢ်ထုကဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, အဒိၣ်ကတၢၢ်ပစံးဘျုးစ့ၢ်ကီးကစၢ်ယွၤ လၢကစၢ်ယွၤမၤဘၣ်ပှၤလၢတၢ်ဂ့ၤအါမးအကျါ လၢပသ့ၣ်ညါဘၣ်လၢ ပကိးထီၣ်ယၢၤထီၣ်တ့ၢ်လံ လၢပှၤဘၣ်ဆူးဘၣ်ဆါသ့ၣ်တဖၣ် လီၤဆီဒၣ်တၢ်ပဖုအဲၣ် အဝဲကွဲးဘၣ်ကါဘၣ်အသးဂ့ၤဂ့ၤဘၣ်ဘၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. နာ်သက့ဒီးပူၤလီၢ်ပူၤကျဲလၢကဘၣ်ဘူၣ်က့ၤဘျါက့ၤ ဒီးနီၢ်ခိ တၢ်ဂံၢ်တၢ်ဘါလၢကဘၣ်လၢဘၣ်ပှဲၤက့ၤသ့ၣ်တဖၣ်ဒုဒီး ပမုၢ်လၢ်လၢကစၢ်ယွၤကမၤဘျါကမၤလၢမၤပှဲၤက့ၤ ခီဖျိကသံၣ်ကသီလၢဘၣ်အိၣ်ဘၣ်ဖှူဘၣ်ဆဲးဝဲ တၢ်အီၣ်တၢ်အီလၢဟံးန့ၢ်အီၣ်ဝဲတနံၤဘၣ်တနံၤ ကကဲဂံၢ်ကဲဘါလၢနီၢ်ခိ ဒီးလၢသူၣ်လၢသး ဒီးနီၢ်ခိဖံးဘ့ၣ်ညၣ်လၢ်လၢကဘၣ်ဘူၣ်က့ၤဘျါက့ၤပူၤလီၢ်ပူၤကျဲသ့ၣ်တဖၣ်စ့ၢ်ကီး ကဘူၣ်က့ၤဘျါက့ၤဂ့ၤဂ့ၤဘၣ်ဘၣ် ဒီးကအိၣ်ဆူၣ်အိၣ်ချ့က့ၤလၢလၢပှဲၤပှဲၤ လၢယွၤအတၢ်ဆိၣ်ဂ့ၤဆိၣ်ဝါအပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်စံးဘျုးကစၢ်ယွၤ ဒီးမ့ၢ်ပတၢ်ဆၢဂ့ၤဆၢဝါဘၣ် ပဖုလၢတၢ်ထုကဖၣ်အံၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, တကးဘၣ် ပသးအိၣ်ဃ့သကွံာ်ကညးထီၣ်တၢ် လၢဆၢကတီၢ်ခဲအံၤ ပှၤအါဒံအါဂၤအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်န့ၣ်လီၤ. ပှၤတနီၤဒုဒီး ဘၣ်ဆူးဘၣ်ဆါဒိၣ်မးတုၤဒၣ်လဲာ်လၢဘၣ်အိၣ်လၢတၢ်ဆါဟံၣ်ဆါဒၢ, တနီၤဒုဒီးအိၣ်လၢဟံၣ်လၢဃီ လၢဘၣ်အိၣ်ကသံၣ်ကသီ ဘၣ်သံၣ်ခွဲးကတဲာ်ကတီၤသးအိၣ်ဝဲအါမး, တနီၤဒုဒီး ဘၣ်လဲၤဘၣ်က့ၤလၢတၢ်ဆါဟံၣ်ဆါဒၢအိၣ်စ့ၢ်ကီးဝဲ, ဒီးဆၢကတီၢ်ခဲအံၤအါဒၣ်တက့ၢ်လၢပခိၣ်ပဃၢၤဒုဒီး ပထံၣ်ဘၣ်လၢ ပဖိမုၣ်ဖိခွါလၢဘၣ်ဆူးဘၣ်ဆါသ့ၣ်တဖၣ်အိၣ်အါမးစ့ၢ်ကီးန့ၣ်လီၤ. လီၤဆီဒၣ်တၢ်ပဖိမုၣ်ထံစၢ်ဝါ အဝဲဘၣ်အိၣ်လၢတၢ်ဆါဟံၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါထီၣ်က့ၤလၢလၢပှဲၤပှဲၤအဂီၢ်န့ၣ် ပလိၣ်ဘၣ်ယွၤအတၢ်မၤဘျါ ကစၢ်ယွၤအတၢ်အံးထွဲကွၢ်ထွဲ, မိၢ်မိၢ်ပၢ်ပၢ်လၢဘၣ်အံးထွဲကွၢ်ထွဲအီၤစ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ကသံၣ်သရၣ်သရၣ်မုၣ်သ့ၣ်တဖၣ်လၢ အံးထွဲကွၢ်ထွဲအီၤသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါကူၣ်ဘၣ်ကူၣ်သ့လၢ ဟဲခီဖျိသးလၢကစၢ်ယွၤအတၢ်ဆိၣ်ဂ့ၤ ဒီးအဒိၣ်ကတၢၢ် ကအိၣ်ဆူၣ်အိၣ်ချ့ ဒီးကစံၣ်လီၤဘၣ်က့ၤတၢ်ဆါဟံၣ် မ့ၢ်ပတၢ်မုၢ်လၢ် ဒီးမ့ၢ်ပတၢ်ဆၢဂ့ၤဆၢဝါလၢပဖိမုၣ်အဂီၢ်, ဒီးတကးဘၣ်လၢဟံၣ်လၢဃီဒုဒီး အဖိမုၣ်ဖိခွါလၢဘၣ်ဆူးဘၣ်ဆါအိၣ်အါမးစ့ၢ်ကီးလီၤ. ပသရၣ်မုၣ် Esther စ့ အဖိမုၣ်ဖိခွါခံဂၤလၢ အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. အဃိဒီးပဃ့ထုကဖၣ်လၢကစၢ်ယွၤကမၤဘျါဘၣ်က့ၤ ဖိခွါ Jeffrey ဖိမ့ၢ်ဂ့ၤ, အဒ့ဒ့မုၣ်မ့ၢ်ဂ့ၤ, ကအိၣ်ဆူၣ်အိၣ်ချ့ထီၣ်က့ၤ, ဒီးလီၤဆီဒၣ်တၢ်ပသရၣ်ဒိၣ်အဖိခွါဖိ တၢ်ထုကဖၣ်အမူစ့ၢ်ကီး အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်လၢတၢ်လိၤကိၢ်စ့ၢ်ကီးန့ၣ်လီၤ. အဃိဒီးပဃ့ထုကဖၣ်လၢပဖိသ့ၣ်တဖၣ်အဂီၢ်လီၤ. ကစၢ်ယွၤဧၢ, ပဝဲလၢအမ့ၢ်မိၢ်ပၢ်သ့ၣ်တဖၣ်ဒုဒီး ပဒုးဒိၣ်ထီၣ်ပဖိသ့ၣ်တဖၣ်တလၢတပှဲၤဘၣ်, ပအံးထွဲကွၢ်ထွဲအီၤစ့ၢ်ကီးန့ၣ် တလၢတပှဲၤဘၣ်. အဃိဒီးပဃ့တၢ်လၢကစၢ်ယွၤအအိၣ်, လၢကစၢ်ယွၤကဒုးကူၣ်သ့ဘၣ်မိၢ်ပၢ်သ့ၣ်တဖၣ်, လၢပတၢ်ဒုးဒိၣ်ထီၣ်ဖိမုၣ်ဖိခွါလၢအမ့ၢ်ယွၤအတၢ်ဟ့ၣ်န့ၢ်သါပဝဲဒၣ် တၢ်လုၢ်ဒိၣ်ပှ့ၤဒိၣ်အံၤန့ၣ် ပကဒုးဒိၣ်ထီၣ်အီၤ လၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ဒုးကူၣ်သ့ဘၣ်ပှၤတက့ၢ်. အဒိၣ်ကတၢၢ်ပဖိမုၣ်ဖိခွါသ့ၣ်တဖၣ်လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် ကအိၣ်ဆူၣ်အိၣ်ချ့က့ၤ အိၣ်ဂံၢ်အိၣ်ဘါက့ၤ ခီဖျိလၢ ယွၤအစိကမီၤကမၤတၢ်လၢကသံၣ်ကသီလၢပဖိသ့ၣ်တဖၣ်အိးဘၣ်အီၣ်ဘၣ်ဝဲအဖီခိၣ်, နုၢ်ထံလၢအီဘၣ်ဝဲစ့ၢ်ကီးန့ၣ် ကမ့ၢ်တၢ်လၢအဒုးဆူၣ်ထီၣ်က့ၤဖံးဘ့ၣ်ညၣ်လၢ်သွံၣ်ထံ ဒီးတၢ်ဆူးတၢ်ဆါအဃူအဃာ်လၢအမၤတံာ်တာ်ပဖိမုၣ်ဖိခွါသ့ၣ်တဖၣ်အံၤစ့ၢ်ကီးန့ၣ် လၢခရံာ်အမံၤအဃိန့ၣ် ကဟါမၢ်ကွံာ်ခဲလၢာ်ခဲဆ့, ဒီးပဖိသ့ၣ်တဖၣ်ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါက့ၤလၢလၢပှဲၤပှဲၤအဂီၢ်န့ၣ် ပမုၢ်လၢ်တၢ်ဆူကစၢ်ယွၤအအိၣ်, ဒီးပဃ့သကွံာ်ကညးတၢ်ဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ပကိးထီၣ်ယၢၤထီၣ်ပဖိမုၣ်ဖိခွါသ့ၣ်တဖၣ်ဒုဒီးမ့ၢ်ဒၣ်ပှၤစှၤဂၤလီၤ. ပှၤလၢအဘၣ်ဆူးဘၣ်ဆါလၢပဖိမုၣ်ဖိခွါလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒုဒီး ကအိၣ်အါဒံအါဂၤလၢပတထံၣ်တသ့ၣ်ညါစ့ၢ်ကီးလီၤ. အဃိဒီးပဃ့ကညးဘၣ်ကစၢ်ယွၤ လၢကစၢ်ဧၢ, နထံၣ်နသ့ၣ်ည ညါန့ၢ်ဒၣ် နဖိမုၣ်ဖိခွါဒိၣ်ဆံးပြံသွါကိးဂၤဒဲး အတၢ်တူၢ်ဘၣ်ခီၣ်ဘၣ်လၢတၢ်ဆူးတၢ်ဆါ အဃိဒီးဝံသးစူၤ သးကညီၤ မၤဘျါဘၣ်က့ၤအဝဲသ့ၣ် ဒုးအိၣ်ဆူၣ်အိၣ်ချ့ဘၣ်က့ၤအဝဲသ့ၣ် လၢနတၢ်အဲၣ် လၢနစိနကမီၤ လၢနတၢ်ကဟုကယာ် လၢနတၢ်မၤဘျါအပူၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တကးဒံးဘၣ် ပသးအိၣ်ဆၢဂ့ၤဆၢဝါထုကဖၣ်စ့ၢ်ကီး လၢမုၢ်တနံၤညါအံၤ ပှၤလၢကလဲၤတၢ်က့ၤတၢ်ဖံးတၢ်မၤတၢ်လၢအလီၢ်အကျဲသနၢၣ်ဒၣ်ဝဲကိးဂၤဒဲးအဂီၢ်, လီၤဆီဒၣ်တၢ်ပပုၢ်သရၣ် Cyrus တနံၤညါအံၤန့ၣ် ပသ့ၣ်ညါလၢအဝဲကက့ၤလၢ အတၢ်အိၣ်တၢ်ဆိးအလီၢ်စ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤဘၣ်ပပုၢ်ဒ့ခွါ လၢတၢ်က့ၤတၢ်လဲၤတၢ်က့ၤအပူၤ ဃုာ်ဒီးပှၤလၢကလဲၤသကိး က့ၤသကိးတၢ်ဒီးအီၤကိးဂၤဒဲး, ကပူၤဖျဲးဒီးတၢ်ဘၣ်ဒိဘၣ်ထံး, ကပူၤဖျဲးစ့ၢ်ကီးဒီးတၢ်တံာ်တာ်အကလုာ်ကလုာ်လၢတၢ်အိၣ်ထီၣ်တၢ်အိၣ်သးအကလုာ်ကလုာ်ကသ့အဂီၢ်စ့ၢ်ကီးန့ၣ်, မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ, ဒီးတကးဘၣ်ကက့ၤတုၤဘၣ်လၢတၢ်အိၣ်တၢ်ဆိးအလီၢ် ကက့ၤထံၣ်လိာ်ဘၣ်သး ဒီးပၢ်ဒီးဒီပုၢ်ဒီဝဲၢ် တၢ်အိၣ်ဖှိၣ်ဖိလံၤသ့ၣ်တဖၣ်ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါကသ့အဂီၢ် မၤစၢၤန့ၣ်တက့ၢ်. တကးဘၣ်ပှၤလၢအလဲၤတၢ်က့ၤတၢ်ဖံးတၢ်မၤတၢ်ကိးဒံနီၢ်ဂၤဒဲး လၢတနံၤညါအံၤ လၢမုၢ်တနံၤအံၤတၢ်အိၣ်မူ တၢ်ဖံးတၢ်မၤတၢ်လဲၤတၢ်က့ၤတၢ်အိၣ်တၢ်ဆိး ကဘၣ်ဆိၣ်ဂ့ၤဆိၣ်ဝါ ကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးစ့ၢ်ကီးဒီးတၢ်ကူၣ်အၢထီဒါအကလုာ်ကလုာ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီးမၤစၢၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, အလီၢ်အိၣ်အါမးလၢပဘၣ်စံးဘျုးနၤ လီၤဆီဒၣ်တၢ်ပဝဲဆီထံသီခရံာ်တၢ်အိၣ်ဖှိၣ်လီၤ. ပမ့တမ့ၢ်တၢ်နီတမံၤဘၣ်ဆၣ်နသူပှၤ, ဒီးနပာ်ပှၤဒ်ခရံာ်တၢ်အိၣ်ဖှိၣ်, ဒီးပမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ လၢပဝဲၤကျိၤဒၣ်ဝဲစုာ်စုာ်အဃိဒီးတၢ်ဘျုးလီၤ. ဒီးလီၤဆီဒၣ်တၢ် ပဃ့ထုကဖၣ်ဆိ လၢကစၢ်ယွၤအအိၣ်လၢတနွံညါအံၤန့ၣ် ပပၢ်သ့ၣ်တဖၣ် အဝဲသ့ၣ်ကဟံးန့ၢ်တၢ်ဆၢကတီၢ်လၢမုၢ်ထူၣ်တၢ်ဘါ အဃိသတးဒီး ပဃ့ကစၢ်ယွၤလၢကစၢ်ယွၤကဆိၣ်ဂ့ၤဘၣ်ပပၢ်ကိးဂၤဒဲး, သးမုၢ်စီဆှံကမၤတၢ်ဒီးအဝဲသ့ၣ်ကိးဒံနီၢ်ဂၤဒဲး, တၢ်သူၣ်ဝံၣ်သးဆၢလၢကဟ့ၣ်ထီၣ်ဝဲ, ယွၤအကလုၢ်ကထါတၢ်မ့ၢ်တၢ်တီလၢကဟ့ၣ်ခီဟ့ၣ်နီၤဝဲ, ဒီးတၢ်ရဲၣ်တၢ်ကျဲၤတမံၤဘၣ်တမံၤလၢကဆှၢပှၤလၢပကတုၤလၢကစၢ်ယွၤအဂီၤထံးအံၤန့ၣ် ပလုၢ်ထီၣ်ဆိလၢကစၢ်ယွၤအအိၣ်, ဒီးကစၢ်ယွၤကမၤတၢ်, ဒီးအဒိၣ်ကတၢၢ် တၢ်လၢပကထံၣ်ဖျါနၢ်ဟူဘၣ်ကိးမံၤဒဲးန့ၣ် ကမ့ၢ်က့ၤ တၢ်လၢအမၤတံာ်က့ၤပှၤလၢကစၢ်ယွၤအတၢ်ဆိၣ်ဂ့ၤအပူၤ, ကတိၢ်တံာ်ပှၤလၢယွၤအကလုၢ်ကထါတၢ်မ့ၢ်တၢ်တီအပူၤကသ့အဂီၢ်န့ၣ်, မ့ၢ်ပတၢ်လုၢ်ထီၣ်ဆိ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ဃုာ်ဒီးပပၢ်ကိးဂၤဒဲး လၢကဆှၢပှၤစ့ၢ်ကီးန့ၣ်လီၤ. ဝံသးစူၤမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးအဒိၣ်အါ ပဃ့ထုကဖၣ်လၢ ပသရၣ်ဒိၣ်အဲၣ်လီၤလး ဒီးဟံၣ်ဖိဃီဖိ, ဃုာ်ဒီးသရၣ်မုၣ်, ဃုာ်ဒီးဖိမုၣ်ဖိခွါခံဂၤ, ဃုာ်ဒီးမိၢ်ပၢ်လၢအိၣ်ဘူးဒီးအီၤမ့ၢ်ဂ့ၤ, မိၢ်လၢအိၣ်လၢတၢ်လီၢ်အယံၤမ့ၢ်ဂ့ၤ, ဒီပုၢ်ဒီဝဲၢ်လၢဘၣ်ထွဲဒီးအီၤကိးဂၤဒဲး လၢတဂၤလၢအလီၢ်အကျဲ ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒီးတကးဘၣ်ဝဲၤကျိၤတခါဘၣ်တခါလၢပဘၣ်မၤသကိးတၢ်လၢတၢ်အိၣ်ဖှိၣ်အပူၤ, ခးတၢ်ဝဲၤကျိၤ, သးစၢ်ဝဲၤကျိၤ, ပိာ်မုၣ်ကရၢဝဲၤကျိၤ, ပိာ်ခွါဝဲၤကျိၤ, တဂၤလၢတဂၤ ပလီၢ်ပကျဲပသနၢၣ်ဒၣ်ဝဲလၢတၢ်အိၣ်ဖှိၣ်အတၢ်ဒိၣ်ထီၣ်အပူၤ, ဒ်ပမၤတ့ၢ်လံလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်သကိးအသးအသိးန့ၣ်ဒီး ပတၢ်မုၢ်လၢ်သ့ၣ်တဖၣ်အံၤ မ်အသုတဟါမၢ်တဂ့ၤ, တၢ်ပာ်ထီၣ်ထီသး, တၢ်သူၣ်က့ၣ်သးကါခူသူၣ်ခူလံာ်သ့ၣ်တဖၣ် မ်သုတအိၣ်လၢပပူၤတဂ့ၤ, လၢယွၤအတၢ်ဖံးတၢ်မၤ လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ပကမၤသကိးတၢ်လၢတၢ်သူၣ်ကဆှီသးကဆှီအပူၤ, ဆိၣ်ဂ့ၤဘၣ်ပှၤတက့ၢ်. ခီဖျိပဃ့ထုကဖၣ်ဒ်သိးအံၤန့ၣ် တမ့ၢ်လၢပထံၣ်လိာ်သကိးအသး ပတၢ်ဂံၢ်စၢ်ဘါစၢ်ဘၣ်, တၢ်လၢအမၤအသးလၢပဝဲကိးဂၤဒဲး ပတၢ်လဲၤခီဖျိအပူၤ, တုၤမ့ၢ်ပကမၤတၢ်ဂ့ၤန့ၣ် မုၣ်ကီၤလံၢ်န့ၣ် ဂီၢ်စုဂီၢ်ခီၣ်အါမံၤအါမျိုးအဃိဒီး ဖဲလၢတၢ်ဃူတၢ်ဖိးအိၣ်အလီၢ်န့ၣ် ဒ်သိးတၢ်လီၤဖးကအိၣ်အဂီၢ်န့ၣ် မုၣ်ကီၤလံၢ်ဒုဒီးကနုာ်လီၤလီၤ. ဒ်သိးပသုတပျဲမုၣ်ကီၤလံၢ်မၤတၢ်လၢပပူၤ, မၤတၢ်လၢပဝဲၤကျိၤသ့ၣ်တဖၣ်အပူၤ, မၤတၢ်လၢပတၢ်အိၣ်ဖှိၣ်အပူၤတဂ့ၤအဂီၢ်န့ၣ် ပကမ့ၢ်ဖိသ့ၣ်တဖၣ်လၢပာ်စီဆှံအါထီၣ်ပသး လၢတၢ်သးခုကစီၣ်တၢ်ဖံးတၢ်မၤ လၢပဟံၣ်ပူၤဃီပူၤ လၢပတၢ်ဘၣ်ထွဲဒီးပှၤအါဒံအါဂၤကသ့အဂီၢ်စ့ၢ်ကီးန့ၣ် ပၢ်ဧၢ, သူဒံးပှၤ, မၤကဆှီဘၣ်ပှၤ, ဒီးဆိၣ်ဂ့ၤဒံးပှၤလၢမုၢ်တနံၤအံၤ, ဒီးခါဆူမဲာ်ညါတၢ်အိၣ်မူစ့ၢ်ကီးန့ၣ်တက့ၢ်. ဒီးပဆၢဂ့ၤဆၢဝါထုကဖၣ်လၢတၢ်အိၣ်ဖှိၣ်ဖိလံၤ ဒိၣ်ဆံးပြံသွါကိးဂၤဒဲး လၢအိၣ်လၢမံတူၢ်ပှၢ်တီၤ, လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်, ဒီးတကးဘၣ်ပမိၢ်ပပၢ်လၢဟံၣ်ပူၤဃီပူၤ, ဖိမုၣ်ဖိခွါသူၣ်ဘီၣ်သးစၢ်လၢဟံၣ်ပူၤဃီပူၤလၢအိၣ်လၢ တၢ်မၤလိမၤဒိးမ့ၢ်ဂ့ၤ, အိၣ်လၢတၢ်ဖံးတၢ်မၤအပူၤမ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဂုၤကီၢ်ဂၤမ့ၢ်ဂ့ၤ, ဖိမုၣ်ဖိခွါဆံးလၢကဘၣ်ဒိၣ်ထီၣ်ဒံး လၢအိၣ်လၢမိၢ်ပၢ်အစုဒုၣ်တီၤလၢ် လၢအိၣ်လၢတၢ်မၤလိမၤဒိးသ့ၣ်တဖၣ်, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်တၢ်ကူၣ်ဘၣ်ကူၣ်သ့, ဂုာ်ကျဲးစၢးတၢ်အဂ့ၤကတၢၢ်, ဟ့ၣ်ဆၢက့ၤမိၢ်ပၢ်တၢ်အဂ့ၤကတၢၢ်, ဟ့ၣ်ဆၢက့ၤယွၤလၢအတ့လီၤအီၤတၢ်အဂ့ၤကတၢၢ်လၢအမ့ၢ်တၢ်ဒိကနၣ်, တၢ်ယူးယီၣ်ပာ်ကဲကစၢ်ယွၤလၢတၢ်အိၣ်မူ ကမ့ၢ်ပဖိမုၣ်ဖိခွါသ့ၣ်တဖၣ်အတၢ်န့ၢ်သါ, မ့ၢ်ပတၢ်ဆၢဂ့ၤဆၢဝါထုကဖၣ်, ဒီးတကးဘၣ်အဒိၣ်ကတၢၢ်ဒ်ဒီး တၢ်အိၣ်ဖှိၣ်ကသူၣ်ထီၣ်လီၤအသးအဂီၢ်န့ၣ် အိၣ်သူၣ်လီၤအသးလၢ ဟံၣ်ဖိဃီဖိတဒူၣ်ဘၣ်တဒူၣ်အဃိန့ၣ်ဒီး ပကမ့ၢ်စဲဃဲၤခရံာ်ဖိဟံၣ်ဖိဃီဖိအဂီၢ်, ပကသ့ၣ်ညါခရံာ်အတၢ်မ့ၢ်တၢ်, ဒီးယွၤအသးမုာ်စီဆှံကပၢတၢ်လၢဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲးအပူၤ, လၢတၢ်ဖံးအီၣ်မၤအီၣ်မ့ၢ်ဂ့ၤ, လၢတၢ်ဘၣ်ထွဲတၢ်ရ့လိာ်မ့ၢ်ဂ့ၤ, လၢတနံၤဘၣ်တနံၤ တၢ်စံးတၢ်ကတိၤတၢ်ပာ်သူၣ်ပာ်သးမ့ၢ်ဂ့ၤ, ပလိၣ်ဘၣ်နတၢ်မၤစၢၤန့ၣ်လီၤ. တၢ်မၤတံာ်တာ်ပှၤအိၣ်အါမးဘၣ်ဆၣ် လၢခရံာ်အပူၤ မ်ပသုတဟးဂီၤတဂ့ၤ, ဟံၣ်ဖိဃီဖိကပှဲၤဒီးတၢ်အီၣ်ကုၢ်အီပှဲၤလၢသူၣ်လၢသး, လၢနီၢ်ခိနီၢ်ခီ, လၢတၢ်အဲၣ်ကစၢ်ယွၤ တၢ်ပာ်ဒိၣ်ကစၢ်ယွၤ, လၢတၢ်မၤသကိးတၢ်သးခုကစီၣ်လၢတၢ်အိၣ်ဖှိၣ်ကဒိၣ်ထီၣ်, လၢပှၤကိးဂၤဒဲး ပှၤကိးကလုာ်ဒဲးကသ့ၣ်ညါက့ၤခရံာ်အဂီၢ် မ့ၢ်ပမူပဒါအဃိဒီး သူဒံးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢပလီၢ်ပကျဲပသနၢၣ်ဒၣ်ပှဲၤ, ဒီးဆိၣ်ဂ့ၤဒံးပှၤ ဒီးမၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်, ဒီးဆၢကတီၢ်ခဲအံၤ ပဝဲလၢဟဲလၢကစၢ်ယွၤအဂီၤထံး, ဒီးပဆူၣ်လီၤပခိၣ်ကိးဂၤဒဲး, ပဝဲတနီၤဒုဒီးပအိၣ်လၢ မံတူၢ်ပှၢ်တီၤသူၣ်က့သးပှၢ်ကတီၢ်, ပဝဲတနီၤဒုဒီးပအိၣ်လၢသူၣ်ဘီၣ်သးစၢ်ကတီၢ်, တဂၤလၢပလီၢ်ပကျဲပသနၢၣ်ဒၣ်ပှဲၤ, ဒီးလၢဆဲးကျိးန့ၢ်တီၤအပူၤ, ပမိၢ်ပပၢ် ပဖံပဖု ပခိၣ်ပနၢ် ပမုၢ်ဂၢ်ဖါတံၢ် ပသရၣ်သမါ ပပုၢ်ဒ့မုၣ်ဒ့ခွါ လၢအဘူၣ်သကိးဘါသကိးတၢ်ဒီးပှၤကိးဒံနီၢ်ဂၤဒဲး, မုၢ်တနံၤအံၤတၢ်အိၣ်မူ ပကမူသကိးလၢကစၢ်ယွၤတၢ်ဘၣ်သးအပူၤ, ဒီးပကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအတၢ်အဲၣ်အတၢ်ကဟုကယာ်ပှၤအပူၤ, ဒီးအဒိၣ်ကတၢၢ် ပကပာ်ဖျါထီၣ်ယွၤအလၤကပီၤလၢပတၢ်အိၣ်မူအပူၤအဂီၢ်, မၤစၢၤဘၣ်ပှၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပစံးဘျုးကစၢ်ယွၤဝံၤ တၢ်ထုကဖၣ်ဒ်သိးအံၤအဆၢကတီၢ် ပဃ့ထုကဖၣ်စ့ၢ်ကီးလၢ ပဖိခွါဖိဘၣ်နံၣ် ဒီးအမိၢ်မိၢ်ပၢ်ပၢ် လၢတၢ်သူၣ်အိၣ်သးအိၣ်ပှၤ ကတဲာ်ကတီၤပှၤ လၢပှၤကိးဒံနီၢ်ဂၤဒဲးအဂီၢ်လၢဂီၤတၢ်အီၣ်, ပကဟံးန့ၢ်အီၣ်အီၤ ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ပတၢ်ထုကဖၣ်ဆၢဂ့ၤဆၢဝါလၢပဖိခွါဖိအဂီၢ်, ဒီးပဖံဖံအဂီၢ်, ဃုာ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးခု, ဒီးပှၤကိးဒံနီၢ်ဂၤဒဲးအဂီၢ်, မ့တမ့ၢ်တၢ်လၢအထီၣ်ဘး, ဒီးမ့တမ့ၢ်တၢ်လၢအလၢပှဲၤဘၣ်ဆၣ်, ဝံသးစူၤမၤလၢမၤပှဲၤ, ဒီးဆိၣ်ဂ့ၤက့ၤပှၤဒ်တၢ်ဘၣ်နသး, ပဆၢကတီၢ်လၢမုၢ်တနံၤအံၤ, ဒီးခါဆူမဲာ်ညါ, ပဒိးပၢဒိးအးလီၤပသးဆူနၤ, သူပှၤဘှီပှၤကတဲာ်ကတီၤဆိၣ်ဂ့ၤက့ၤပှၤဒ်တၢ်ဘၣ်နသးအသိး, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ, ပဃ့ကညးနၤ, ဒီးပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်န့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါတနံၤတက့ၢ်. ပျၢ်လၢ်ကမၣ်ဒ်ပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတရၢနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ် ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. ဆူနၤပသးခုချ့ဆိမဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤဝဲဒၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်အံၤ, ဒီးဖှူစ့ၢ်ကီးပဝဲလၢခရံာ်, ဒ်သိးပကလၢထီၣ်ပှဲၤထီၣ်ဃုာ်ဒီးတၢ်မ့ၢ်တၢ်ဒ်ပှၤမူခိၣ်ဖိအသိးန့ၣ်, တနံၤညါအံၤ ကစၢ်ဖိမုၣ်ဖိခွါလၢအိၣ်လၢကစၢ်အမဲာ်ညါလီၤဆီဒၣ်တၢ် သူၣ်စၢ်သးဘီၣ်သ့ၣ်တဖၣ်, ဒီးခိၣ်နၢ်လၢဘၣ်ဃးဒီးသးစၢ်ဝဲၤကျိၤကိးဒ်နီၢ်ဂၤဒဲး, လၢတီခိၣ်ရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါ, ဃုာ်ဒီးဖိလံၤသ့ၣ်တဖၣ်အတၢ်မၤလိမၤဒိးတၢ်ဒိးဆူညါ ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်ဂ့ၤလၢနၤ, ဃုာ်ဒီးတနံၤညါအံၤ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢပသိးပကျါဒ်ပှၤလၢပသ့ၣ်ညါအီၤလၢအမ့ၢ်ဒၣ်ဖိခွါဘနံၤ, လၢအဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤတၢတဝီ, ဃုာ်ဒီးတၢ်အိၣ်ဆူၣ်အိၣ်ချ့, ဃုာ်ဒီးတၢ်ဒိးဆူညါ, ဃုာ်ဒီးမိၢ်ပၢ် ဖံဖုလၢအဘၣ်ထွဲဒီးခံပၢ်လၢာ်, ဃုာ်ဒီးပအိၣ်စ့ၢ်ကီးဒီးဖံဖံဘၣ်ဘျုးလၢချုးန့ၢ်နံၤအိၣ်ဖျဲၣ်ဆၢက့ၤ 67 ဂီၤတဝီ ဒီးတနံၤအံၤဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်ဒ်အမ့ၢ်တံၤသကိးသ့ၣ်ဖီထူဒီးဒူၣ်ဖိထၢဖိမ့ၢ်ဂ့ၤ, ပအိၣ်စ့ၢ်ကီးဒီးညါစီၤကူဒါမိၢ်ဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ် ယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢပံၤဒ့ခွါ Cyrus လၢတနံၤအံၤကက့ၤထီၣ်ဆူတၢ်အိၣ်တၢ်ဆိးလီၢ်, ဒီးပၢ်လၢကဟံးန့ၢ်အါထီၣ်မူဒါ တၢ်ရဲၣ်တၢ်ကျဲၤခဲလၢာ်ခဲဆ့အလိၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢပအိၣ်ဒီးဖိဆံးသ့ၣ်တဖၣ် လီၤဆီဒၣ်တၢ်ဖိခွါဖိအဲၣ် လၢအဝဲဒၣ်ကွဲးအသးဝံၤအဂ့ၤဂ့ၤဘၣ်ဘၣ်, ဃုာ်ဒီးခီၣ်ခးတၢ်ဘၣ်လီၤဘၣ်စးခဲလၢာ်ခဲဆ့, ဒီးယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢဖိခွါ Jeffrey ဒီးဖိမုၣ်ပိာ်မုၣ်တကးဒံးဘၣ်, ပှၤဘၣ်ဆူးဘၣ်ဆါ ဖိမုၣ် Teresa လၢဘၣ်ထီၣ်တၢ်ဆါဟံၣ် တၢ်ထုကဖၣ်လၢအိၣ်ဒီးဘ့ၣ်ကိၣ်ညၣ်အူအဒိၣ်ကတၢၢ်တနံၤညါအံၤ, ပဝဲယွၤအပှၤမုၣ်လၢအိၣ်လၢသရိာ်စိမိပူၤ, Zoom meeting ပူၤ, Facebook live stream, YouTube ကိးဒ်နီၢ်ဂၤဒဲးဒီး တနံၤညါအံၤ Saturday School တၢ်ရဲၣ်တၢ်ကျဲၤကၠိဖိသ့ၣ်တဖၣ်မ့ၢ်ပိာ်မုၣ်ကရၢတၢ်ဘူၣ်တၢ်ဘါခဲလၢာ်ခဲဆ့လိၤ, တၢ်အိၣ်မူလၢပၢၤဒုးထံကလ့ၢ်ဒ်မဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူးထီၣ်န့ၣ်တက့ၢ်. ဒ်ပသရၣ်ဟ့ၣ်သါသဲဒိၣ်နီၢ် ပကလဲၤသကိးကိးဒ်နီၢ်ဂၤဒဲးနီၢ်.